ပှဲၤကစၢ်ကပၤယွၤဧၢ, တၢ်ဘျုးဒိၣ်မးလၢကစၢ် အဲၣ်ပှၤဒီးဆိၣ်ဂ့ၤဆှၢပှၤ လၢတၢ်အိၣ်မူတၢ်လဲၤခီဖျိခဲလၢာ်ခဲဆ့ တကးဒံးဘၣ် ကစၢ်ဒုးခုၣ်န့ၢ်ပှၤ ပနံၤပသီတသီဘၣ်တသီ တသီဘၣ်တသီ လၢတၢ်အိၣ်မူပူၤအဃိဒီး တၢ်ဘျုးဒိၣ်မးလီၤ. ဒ်န့ၣ်အသိး ဆၢကတီၢ်တၢ်ဂ့ၤအံၤ ဒီးလီၤဆီဒၣ်တၢ်တနံၤညါအံၤ ပဒိးန့ၢ်ဘၣ်ကဒီး ဖီလာ်အမုၢ်နံၤ လၢမ့ၢ်ကစၢ်အမုၢ်နံၤစီဆှံအံၤဒီး ပသးခုဒိၣ်မး ဒီးပပာ်ဖှိၣ်ထီၣ်သကိးသးလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤန့ၣ် ဆိကတၢၢ်ပဝဲကစၢ် ကစၢ်အိၣ်ဆိးထီၣ်ပှၤ ဒီးကစၢ်ဆိၣ်ဂ့ၤဆိၣ်ဝါက့ၤ ညါကစၢ်အဖိခွါဖိ လၢသုးဘူးသးဆူကစၢ်ခီၣ်ထံးမဲာ်ညါ လၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ, ဒ်န့ၣ်အသိးကစၢ်ဧၢ, ကကတိၤတၢ်ဒီးပှၤကိးဂၤဒဲး ခီဖျိနကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်, ဒီးတၢ်ဟ့ၣ်ဂံၢ်ဟ့ၣ်ဘါသ့ၣ်တဖၣ်, ဒီးယွၤအကလုၢ်ကထါတထံၣ်လၢ်လၢ်တဘီလၢ်လၢ်အံၤ ကမ့ၢ်တၢ်လၢအစဲးထီၣ်တ့ၢ်လၢပသးပူၤ ပကတိၢ်န့ၢ်ဖံးဃာ်မူထွဲမၤထွဲ ကဲထီၣ်တၢ်အိၣ်သးတၢ်လၤကပီၤအဂ့ၤကတၢၢ်လၢကစၢ်အဂီၢ်, ဒ်န့ၣ်အသိး စဲးဖီကၤတၢ်အပီးအလီသ့ၣ်တဖၣ် ဃုာ်ဒီး line connection ဃုာ်ဒီးပပုၢ်သ့ၣ်တဖၣ် လၢကဘၣ်သုးကျဲၤကွၢ်ထွဲရၤလီၤ, ဃုာ်ဒီးပှၤလၢကဒ့သကိးတၢ်, ပှၤလၢကမၤသကိးတၢ် လၢတၢ်တိခိၣ်ရိၣ်မဲသကိး လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤခဲလၢာ်အံၤ ဒိးအးလီၤဆိဆူပကစၢ်အစုပူၤလီၤ. မ့တမ့ၢ်လၢကစၢ်မၤမနုၤမးတသ့ဘၣ်. အဃိဒီးဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤဧၢ, ကစၢ်အဖိမုၣ်ဖိခွါယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး လၢသုးဘူးသးဆူကစၢ်အခီၣ်ထံးမဲာ်ညါ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအပူၤန့ၣ်, ကစၢ်သးမုၢ်စီဆှံကမၤတၢ် လၢပှၤကိးဒံနီၢ်ဂၤဒဲးအပူၤ, ပတၢ်ဟဲဒီးပတၢ်က့ၤအံၤကမ့ၢ်တၢ်လၢလီၤဆီလိာ်အသး, ပမ့ၢ်ဟဲဒီးတၢ်ဝံတၢ်ယိး, ပမ့ၢ်ဟဲဒီးတၢ်သူၣ်ကိၢ်သးဂီၤ, တၢ်ဘၣ်ယိၣ်ဘၣ်ဘီ, တၢ်ပျံၤတၢ်ဖုးဘၣ်ဆၣ်သနာ်က့ဒီး, ပကက့ၤမၤပှဲၤဒီးသးအတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်သူၣ်ခုသးခုအလၢပှဲၤ, ဆိၣ်ဂ့ၤမၤစၢၤပှၤ, ပၢဒီးပၢၤက့ၤပှၤ, ပဒိးအးလီၤပသးပနီၢ်ခိ နၣ်ရံၣ်တၢ်ဆၢကတီၢ်ခဲလၢာ်ဆူကစၢ်အစုပူၤ, ပတၢ်ဂ့ၤတအိၣ်နီတမံၤဘၣ်. ထဲလၢခရံာ်အမံၤအဃိပဃ့, ဒီးပစံးဘျုးနၤ, ပဟ့ၣ်လီၤအးလီၤတၢ်ခဲလၢာ်ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိးတၢ်ဘူၣ်တၢ်ဘါန့ၣ်လီၤ. အဆိပကနၢ်ဟူဘၣ်တၢ်ဒ့ဆှၢနုာ်လၢ ဆၢထွဲသီဖိသ့ၣ်တဖၣ်အအိၣ်န့ၣ်လီၤ. ပစံးဘျုးဘၣ်က့ၤ ဆၢထွဲသီဖိသ့ၣ်တဖၣ်ကိးဒ်နီၢ်ဂၤဒဲးလၢဟ့ၣ်ထီၣ်တၢ်ဒ့ဖိလၢအမုာ်န့ၣ်လီၤ. ခဲအံၤ ပဝဲကမျၢၢ်ခဲလၢာ် ပကဂဲၤဆၢထၢၣ်သးဝံၣ် ခဝ့ၡၢၣ်တၢ်တိာ်ထူတၢ်သးဝံၣ်လၢအမ့ၢ်ဝဲဒၣ် ဃုာ်ဒီးခရံာ်ဆူတၢ်မၤနၢၤ, မ့ၢ်ဝံၤဒီးယကဖးထီၣ်လံာ်စီဆှံတဆၢ, မ့ၢ်ဝံၤဒီးပကအိးထီၣ်န့ၢ်ပှၤတၢ်ဘါလၢပပူၤဒ့မုၢ်ထူထူဖီ, ဝံၤဒီးပကဆိၣ်ထွဲလၢစီဆှံစီဆှံန့ၣ်လီၤ. ပသရၣ်ဟ့ၣ်သါကဆှၢပှၤလၢတၢ်သးဝံၣ်န့ၣ်လီၤ. ယွၤမ့ၢ်သူၣ်မ့ၢ်သးလီၤ, ဒီးပှၤလၢအဘူၣ်ထီၣ်ဘါထီၣ်အီၤတဖၣ်န့ၣ် ဘၣ်ဘူၣ်ထီၣ်ဘါထီၣ်လၢသူၣ်လၢသးဒီးတၢ်မ့ၢ်တၢ်တီလီၤ. ဃ့ဘါထုကဖၣ်. အိၣ်လၢမူခိၣ်ပၢ်သးဘိစီဆှံအကစၢ်ဧၢ, ပစံးဘျုးဘၣ်က့ၤ နဘျုးနဖှိၣ်ဒိၣ်နီၢ်မးန့ၣ်လီၤ. နပာ်မူဒံးပှၤ နဂံၢ်ဒံးပှၤလၢပှၤမူအကျါ, ပအိၣ်မူပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, နသူဒံးပှၤအဃိ ပစံးဘျုးဘၣ်က့ၤ နဘျုးနဖှိၣ်ဒိၣ်နီၢ်မးန့ၣ်လီၤ. ကတီၢ်ဒီးနၣ်ရံၣ်အံၤ ဒ်အမ့ၢ်နမုၢ်နံၤစီဆှံတနံၤအသိး, ပဟဲဘူၣ်ထီၣ်ဘါထီၣ်နၤ, ဟဲလီၤဒီးပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤအခီၣ်ထံးအခၢၣ်သး ကတၢၢ်ကလဲၤသးဂ့ၤဂ့ၤဘၣ်ဘၣ်အီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးမၤစၢၤဆိၣ်ဂ့ၤဘၣ်စ့ၢ်ကီး ပှၤလၢကမၤသကိးတၢ်လၢတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတဘျီညါအံၤ, သရၣ်သးမုၣ်သ့ၣ်တဖၣ်မ့ၢ်ဂ့ၤ, သူၣ်ဘီၣ်သးစၢ် ဖိဒံဖိသၣ် ကိးဒံနီၢ်ဂၤဒဲး, ဒီးဆိၣ်ဂ့ၤဘၣ်စ့ၢ်ကီး ဆဲးဖီကဟၣ်လီမ့ၣ်အူတၢ်ဘၣ်လီၤဘၣ်ဆးကအိၣ်, ဒီးဆိၣ်ဂ့ၤဘၣ်စ့ၢ်ကီး ပှၤလၢဘူၣ်သကိးဘါသကိးတၢ်လၢ သရိာ်ဖဲအံၤမ့ၢ်ဂ့ၤ, လၢ Facebook Live Stream, YouTube ကိးဒံနီၢ်ဂၤဒဲး, ကစၢ်ကဆိၣ်ဂ့ၤဘၣ် ကိးဒံနီၢ်ဂၤဒဲးန့ၣ်တက့ၢ်. လၢခရံာ်မံၤဃ့နၤဒီး ပဒိးအးလီၤက့ၤ ပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတကတီၢ်ညါအံၤ ဆူနစုပူၤလီၤပၢ်ဧၢ, အၤမ့ၣ်. ပစံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဂၤဒဲး ဃုာ်ဒီးပဒ့မုၣ်လၢအိးထီၣ်န့ၢ်ပှၤတၢ်ဘါန့ၣ်လီၤ. ခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ်လၢသရၣ်ဒိၣ်အစုပူၤန့ၣ်လီၤ. ပကလဲၤဆူလၢတၢ်ဘိးဘၣ်သ့ၣ်ညါသ့ၣ်တဖၣ်န့ၣ်လီၤ. မ့ၢ်ဝံၤဒီးပကအိၣ်ဒီး တၢ်အိၣ်ဖှိၣ်အတၢ်ဂ့ၢ်တၢ်ကျိၤဒ်အမ့ၢ် တၢ်တူၢ်လိာ်က့ၤ ပဒီပုၢ်ဝဲၢ်အသီသ့ၣ်တဖၣ် လၢဟံးန့ၢ် တၢ်ဒိးစံးဒိးဘျၢထံ လၢတနံၤညါအံၤ, ဒီးပတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤခံဂၤတဂၤလၢအမ့ၢ်ဝဲဒၣ် အညါမဲယဲၢ် အဝဲဒၣ်ကတူၢ်လိာ်က့ၤခဲကနံၣ်ဒ် ပဒီပုၢ်ဒီဝဲၢ် ဒ်မ့ၢ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်အသိး ဒီးတဘျီဃီ ကဟ့ၣ်လီၤဝဲဒၣ် တၢ်ဒိးဘျၢထံလံာ်အိၣ်သးလၢအဝဲသ့ၣ် အစုပူၤဒၣ်ဝဲစုာ်စုာ်န့ၣ်လီၤ. တၢ်ဘိးဘၣ်သ့ၣ်ညါ အဆိကတၢၢ်တခါဒုန့ၣ် မ့ၢ်ဒၣ် ပမုၢ်ထူၣ်အတၢ်ဘူၣ်တၢ်ဘါမ့ၢ်ဝံၤန့ၣ်ဒီး ကအိၣ်ဒီးဘူၣ်သ့ၣ်နီၣ်စီဆှံ, အဃိဒီး ပကွဲမုာ်ဘၣ် အပျဲၢ်အဘီၣ်ကိးဒံနီၢ်ဂၤဒဲး လၢပကပာ်သူၣ်ပာ်သးလၢဘူၣ်သ့ၣ်နီၣ်စီဆှံ လၢမုၢ်ဆါခီအတၢ်ဘူၣ်တၢ်ဘါမ့ၢ်ဝံၤစ့ၢ်ကီးန့ၣ်တက့ၢ်. ဒီးလၢဟါခီ ကျဲးစၢးကြၢးအတၢ်ဘူၣ်တၢ်ဘါ ကမ့ၢ်ဝဲဒၣ် အသီ 40 တၢ်ဘူၣ်တၢ်ဘါအကတၢၢ်တဟါ, ဒီးတၢ်ဘူၣ်တၢ်ဘါဝံၤန့ၣ် ကပိာ်ထွဲထီၣ်အခံလၢ ပၢ်သ့ၣ်တဖၣ် တၢ်မၤလိသကိးကစၢ်အကလုၢ်ကထါ, တနွံညါအံၤ ပၢ်အတၢ်မၤလိကစၢ်အကလုၢ်ကထါဟံၣ်န့ၣ် ကလီၤဘၣ်ဝဲဒၣ်လၢပဝဲၢ်ခွါ ကိးရှ့ၣ်ကၠံ လၢကၠိကပၤဖံလီၤ. ပဝဲၢ်ကိး ကွဲၤကဘီထူ ဒီးမၤသးဘိ အဝဲသ့ၣ်အဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် ပကိးလၢကိးဝဲကၠံစ့ၢ်ကီးန့ၣ်လီၤ. ဒီးပှၤလၢ ပဝဲပၢ်သ့ၣ်တဖၣ်မ့ၢ် ပကတဲကျိလိာ်ပသး ဒီးပကလဲၤသကိးဃူဃူဖိးဖိးတက့ၢ်န့ၣ် အမ့ၢ်တၢ်ဘၣ်သ့ၣ်ညါစ့ၢ်ကီးန့ၣ်လီၤ. ဒီးနွံလၢအကဟဲန့ၣ် ပအိၣ်ဒီးပဒီပုၢ်ဝဲၢ်လၢအမ့ၢ်ဝဲဒၣ် ပဝဲၢ်မုၣ်အဲၣ်ဝါၡံ ဒီးပဒီပုၢ်ဝဲၢ်ခွါ စီၤသးသးလ့ အဝဲသ့ၣ်တဖၣ် အတၢ်တ့တၢ်ဖျီအိၣ်ဝဲဒၣ်လၢ ပကူ ဘျၢထံခရံာ်တၢ်အိၣ်ဖှိၣ်လီၤ. ဒီးပဝဲဆီၣ်တံၢ်သီခရံာ်တၢ်အိၣ်ဖှိၣ်န့ၣ် ပကဘၣ်လဲၤဒီးမၤသကိးတၢ် ခီဖျိလၢတၢ်ဟ့ၣ်ထီၣ်တၢ်သးဝံၣ်တယုၢ်စ့ၢ်ကီးန့ၣ်လီၤ. အဃိဒီး ပကပာ်သူၣ်ပာ်သး ဒီးပကသုးကျဲၤကၠီဆိသကိး ဒီးပကလဲၤဒီးဆၢဂ့ၤဆၢဝါ ပဒီပုၢ်ဒီဝဲၢ်သ့ၣ်တဖၣ် လၢတၢ်သးဝံၣ်ဆၢဂ့ၤ မ့ၢ်တၢ်အဘိးဘၣ်သ့ၣ်ညါဆိန့ၣ်လီၤ. တၢ်ဆၢကတီၢ်ကမ့ၢ်ဝဲဒၣ်ဖဲ 3 သီ 4 လါ 2026 လၢအမ့ၢ်ဝဲဒၣ်မုၢ်ယဲၢ်နံၤ ဂီၤခီ 7 နၣ်ရံၣ်တခီ လၢပကူဝ့ၢ်ခရံာ်တၢ်အိၣ်ဖှိၣ် တၢ်ဘါယွၤသရိာ်စ့ၢ်ကီးန့ၣ်လီၤ. တကးဒံးဘၣ်လၢဟါခီ 3 နၣ်ရံၣ် တၢ်ဘါလၢတၢ်ထီၣ်ဟံၣ်သီဃီသီစ့ၢ်ကီး ပဆီၣ်တံၢ်သီခရံာ်တၢ်အိၣ်ဖှိၣ် ပဘၣ်တီခိၣ်ရိၣ်မဲ ဒီးဆှၢယွၤအပှၤဂီၢ်မုၢ်သ့ၣ်တဖၣ်လၢတၢ်ဘူၣ်တၢ်ဘါ အဃိသတးန့ၣ် ပကလဲၤသကိးဃူဃူဖိးဖိးစ့ၢ်ကီးန့ၣ်တက့ၢ်. တၢ်ဘိးဘၣ်သ့ၣ်ညါအဂၤတမံၤအံၤန့ၣ် ခဲမုၢ်ဆ့ၣ်က နွံစီဆှံနုာ်လီၤလံအဃိဒီး ဟါခီ 4 နၣ်ရံၣ် နွံစီဆှံ ဒီတနွံညါအတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤသ့ၣ်တဖၣ်ကစးထီၣ်လီၤ. ဒီးတၢတသီ ပှၤလၢ ကဟံးန့ၢ်ပှၤတၢ်ဆၢကတီၢ်တီခိၣ်ရိၣ်မဲန့ၢ်ပှၤ ဒီးမၤယူၤန့ၢ်ပှၤလၢ ဘူၣ်သ့ၣ်နီၣ်စီဆှံန့ၣ် ကမ့ၢ်ဝဲဒၣ် ပတံၤသရၣ်ဒိၣ် Doctor Livingstone န့ၣ်လီၤ. အမ့ၢ်တၢ်ဘိးဘၣ်သ့ၣ်ညါဆိစ့ၢ်ကီးန့ၣ်လီၤ. ဒီးပအိၣ်ဒီးဖိဆံးဖိသၣ်သ့ၣ်တဖၣ်လၢတၢ်ကိၢ်ခါ တၢ်မၤလိန့ၣ်ဒီး ဝံၤဝဲဒၣ်တနွံလံ, အိၣ်တ့ၢ်ဒၣ်တနွံ, ဒီးတနွံညါအံၤ မ့ၢ်ဝံၤဒုန့ၣ် ကမ့ၢ်ဝဲဒၣ်တၢ်ပျၢ်က့ၤကၠိ, ဒီးမုၢ်ဆါခီဒုန့ၣ် ကမ့ၢ်ဝဲဒၣ်တၢ်ဘူၣ်တၢ်ဘါ, ဒီးဟါခီဒုန့ၣ် ပကမၤဝဲဒၣ်တၢ်ပျၢ်ကၠိအတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် အမ့ၢ်တၢ်ဘိးဘၣ်သ့ၣ်ညါ ဆူပဒီပုၢ်ဒီဝဲၢ်မိၢ်ပၢ်ခိၣ်နၢ်သ့ၣ်တဖၣ်အစုပူၤန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါ အရ့ဒိၣ်တမံၤ, ဒီးလၢပနၢ်ဟူအီၤညီနုၢ်ဒီး မၤသးဒ်သိးလၢပတပာ်သူၣ်ပာ်သးအီၤန့ၣ်မ့ၢ်ဒၣ် တၢ်ဒုၣ်တၢ်အီၣ် တၢ်ထုကဖၣ်လီၤ. ကိးလါဒဲးန့ၣ် ပမၤအီၤဖဲလါထီၣ် မုၢ်ယဲၢ်နံၤ, ဘၣ်ဆၣ်သနာ်က့ဒီး ခီဖျိလၢတၢ်ကိၢ်ခါတၢ်မၤလိအိၣ်အဃိသတးန့ၣ် တလါညါအံၤအဂီၢ် တၢ်ဒုၣ်တၢ်အီၣ် တၢ်ထုကဖၣ်န့ၣ် ပသုးက့ၤဝဲဒၣ်ဆူ နွံလၢအကဟဲ ခဲကတနွံ မုၢ်ယဲၢ်နံၤ, တမ့ၢ်တနွံညါအံၤ မုၢ်ယဲၢ်နံၤဒံးဘၣ်, လၢနွံလၢအကဟဲ မုၢ်ယဲၢ်နံၤမး ပကနုာ်လီၤသကိးလၢတၢ်ဒုၣ်တၢ်အီၣ် အတၢ်ထုကဖၣ် အတၢ်ရဲၣ်တၢ်ကျဲၤစ့ၢ်ကီးန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါလၢအိၣ်လီၤတဲာ်သ့ၣ်တဖၣ် ဒီးတၢ်အဂုၤအဂၤသ့ၣ်တဖၣ်အံၤန့ၣ် ပသရၣ်ဒိၣ်ကမၤပှဲၤက့ၤ, ဒီးမ့မ့ၢ်လၢတၢ်ထုကဖၣ်အဂ့ၢ်လီၤဆီ ပကသ့ၣ်နီၣ်ဘၣ် ပပုၢ်သရၣ်ကျိာ်အမုၢ်ဂၤ, သရၣ်မုၣ်စ့ၣ်သ့အမုၢ်ဂၤ, အခဲအံၤကဘၣ်လဲၤကွဲးကါဝဲဒၣ်အမဲာ်သၣ်ချံ, အဃိဒီးပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. ကဲပပုၢ်သ့ၣ်တဖၣ် လၢဒိးစံးဒိးဘျၢထံ ဂံၢ်သးစူၤ ဟဲထီၣ်ဒီးတၢ်ပှၤပၢၤလီၢ်ဆ့ၣ်နီၤ လၢမဲာ်ညါစ့ၢ်ကီး တနွံညါအံၤ ပအိၣ်ဒီးပဖိလွံၢ်ဂၤ ဒ်မ့ၢ်ကပဘူၣ်ဘၣ်သ့ၣ်ညါ ဒီးအဝဲသ့ၣ်ဟံးန့ၢ်ဝဲဒၣ်တၢ်ဒိးစူၢ်ဒိးဘျၢဝံၤဝဲဒၣ်ဂ့ၤဂ့ၤဘၣ်ဘၣ်အသိးန့ၣ်, အခဲအံၤ ဒ်မ့ၢ်ဒၣ်ပှၤမၤသကိးတၢ်သ့ၣ်တဖၣ်အသိး, ဃုာ်ဒီးပှၤလၢကလဲၤသကိးတၢ်ဒ်ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်အသိးန့ၣ် အိၣ်ဒီးတၢ်တူၢ်လိာ်ခီၣ်ဆၢက့ၤအီၤန့ၣ်လီၤ. အဃိန့ၣ် လၢပဝဲသ့ၣ်တဖၣ်မူကဒီးယနၢ်ဟူသရၣ် ဘိးဘၣ်သ့ၣ်ညါလၢတၢ်ပှၤပၢၤလီၢ်ဆ့ၣ်နီၤအံၤထံၣ်ဟဲတတုၤဒံးဘၣ်အဃိန့ၣ် ပဃ့ကညးလၢတၢ်အိၣ်ဖှိၣ်စၢၤ လၢမ့ၢ်ဝဲဒၣ်ပတံၤသကိးဖးလ့ အဝဲဒၣ်ကတူၢ်လိာ်က့ၤအဝဲသ့ၣ်တဖၣ်ဒ်မ့ၢ်ဝဲဒၣ် ခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်လၢကမၤသကိးတၢ်ဆူညါအဃိ ပကွဲမုာ်ဘၣ် တၢ်အိၣ်ဖှိၣ်စၢၤလၢအမ့ၢ်ဒၣ်တံၤသကိးဖးလ့ လၢအဝဲဒၣ် ကဟဲဟ့ၣ်လီၤက့ၤဝဲဒၣ်လံာ်သးသ့ၣ်တဖၣ်လၢပဖိလွံၢ်ဂၤအံၤန့ၣ်လီၤ. ထီၣ်လိာ်ဖဲလဲၣ်တံၢ်န့ၣ် ထီၣ်ဖဲလဲၣ်. ပသးခုဒီးပစံးဘျုးဘၣ် ကစၢ်ဒိၣ်မးလီၤ. ခီဖျိလၢပဝဲ မိၢ်တၢ်အိၣ်ဖှိၣ်ဆီတံၢ်သီဒီး ခီဖျိလၢပူၤကွံာ်လၢတဂၤဂၤလီၤ. ခဲဒုးအါထီၣ်အါထီၣ်အိၣ်လၢဖးလံဒီး ပစံးဘျုးကစၢ်ယွၤ, ကစၢ်ယွၤမၤတၢ်ဒိၣ်လၢပဝဲဆီတံၢ်သီအဂီၢ်ဒီးပသးခုလီၤ. ခဲဒုးအိၣ်ဒီး ဖိမုၣ်ဖိခွါသ့ၣ်တဖၣ် အဝဲဒီးစူၢ်ဒီးဘျၢသး စူၢ်က့ၤနာ်က့ၤကစၢ်ယွၤ ဒီးပစံးဘျုးဘၣ်ဒိၣ်မးလီၤ. မၤသကိးဒီးတၢ်အိၣ်ဖှိၣ်ဒီး အတၢ်အိၣ်မူခါဆူညါစ့ၢ်ကီးန့ၣ် ကဒိၣ်ထီၣ်ယိာ်ထီၣ်လၢအတၢ်အိၣ်မူအပူၤ လၢခရံာ်တၢ်အိၣ်ဖှိၣ်အပူၤန့ၣ်ဒီး ပလိၣ်ဘၣ်တၢ်စ့ၢ်ကီး ကစၢ်ကဟ့ၣ်အီၤဂံၢ်ဟ့ၣ်ဘါအီၤ ကဆိၣ်ဂ့ၤအီၤလၢအတၢ်အိၣ်မူအပူၤ, အဝဲသ့ၣ်စ့ၢ်ကီးန့ၣ် ကပာ်လုၢ်ပာ်ပှ့ၤ အတၢ်အိၣ်မူ ကဒိၣ်ထီၣ်ထီထီၣ်လၢနီၢ်ခိဒီးနီၢ်သး မ့ၢ်ယတၢ်ဆၢဂ့ၤ ဃ့တၢ်လၢအဝဲသ့ၣ်အဂီၢ် ဒီးလၢတၢ်အိၣ်ဖှိၣ်ခၢၣ်စး ယတူၢ်လိာ်ဟ့ၣ်လၢပှၢ်မဲာ်န့ၣ်လီၤ. ပစံးဘျုးဘၣ် တံၤတၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ, တံၤတၢ်အိၣ်ဖှိၣ်စၢၤ လၢဟ့ၣ်လီၤက့ၤဖိမုၣ် ဖိခွါလၢဒိးစူၢ်ဒိးဘျၢသးလွံၢ်ဂၤလၢမ့ၢ် ဖိမုၣ်အဲၣ်လါပှဲၤထူ, ဖိခွါအသီဖိ, ဖိခွါဟဲဂ့ၤထူ, ဃုာ်ဒီးဖိခွါလၢမ့ၢ်ဝဲဒၣ် အဲၣ်ဒိးစ့သ့ၣ်တဖၣ်ဒီး ပစံးဘျုးဘၣ်ပတံၤ ဃုာ်ဒီးဖိမုၣ်ဖိခွါသ့ၣ်တဖၣ်လၢဟံးန့ၢ်တၢ်ဒိးစူၢ်ဒိးဘျၢန့ၣ်လီၤ. ပကွဲမုာ်ဘၣ်ဝဲဒၣ် တမှံၤတပျီၤ လၢဟဲရ့လိာ်မုာ်လိာ်အသးဒီးပဝဲသ့ၣ်တဖၣ် လၢအဆိကတၢၢ်တဘျီမ့ၢ်ဂ့ၤ, လၢဟဲဘၣ်တုၤဘၣ်တီၢ်ဒီးဟဲဘူၣ်သကိးဘါသကိးတၢ်ဒီးပဝဲသ့ၣ်တဖၣ်ကိးဂၤဒဲး လၢစိမိၤခိၣ်အံၤန့ၣ်လီၤ. ကျွန်တော်တို့နဲ့အတူ ပထမဦးဆုံးလာရောက်ပြီးတော့ မိတ်သဟာယဖွဲ့သော ယုံကြည်သူ ဘုရားသားသမီး အယောက်စီတိုင်းကို မိတ်ဆက်ဖို့ရန်အတွက် ဒီပလ္လင်ပေါ်မှာ ကျေးဇူးပြု၍ တက်လာပေးပါ။ ပကွဲမုာ်ဘၣ် ဒီပုၢ်ဝဲၢ်သ့ၣ်တဖၣ်လၢ ဟဲတုၤသုသးကွၢ်လၢသုကပိာ်ကပၤ ပှၤတမှံၤတပျီၤအသီသံၣ်ဘှဲ လၢဟဲရ့လိာ်မုာ်လိာ်သးမ့ၢ်အိၣ်ဒီး မၢဟဲဝဲဒၣ် တနီၤဒ်ပျံၤဝဲကွၢ် အနီၢ်တလိၣ်ပပျံၤဝဲ မ့ၢ်ဒၣ် ခါဆူညါပမၤသကိးတၢ် ကအိၣ်ဒီး ဝါမလံ လၢတၢ်သူၣ်လၢာ်သးလၢာ် ပကလဲၤသကိးတၢ်ဆူညါအဂီၢ်န့ၣ်လီၤ. ကဲမတၤအိၣ်လဲၣ်. အဆိကတၢၢ် ကိၣ်ဖျိ, ကိၣ်ဖျိ ရှ့တဲလၢက့ၤ, အဝဲဒ်တမ့ၢ်ပှၤစူၢ်က့ၤနာ်က့ၤတၢ်ဒံးဘၣ်, နာ်က့ၤအဝဲဒ် ယရ့ဘူးအီၤ, နည်းနည်း နာမည်လေးပြောပေးပါ။ ဘယ်မှာနေလဲ လေး တစ်ချက်လေးပြောပေး။ ဟုတ်ကဲ့ ကျွန်တော့်နာမည်က မောင်ဖြိုးမြင့်မြတ်ပါ။ လာတာ ပဲခူးတိုင်းဒေသကြီး ကျောက်ကြီးမြို့ကနေ လာပါတယ်။ ဟုတ်ကဲ့ နေတာကတော့ မေတ္တာရပ်ကွက်မှာ နေပါတယ်။ ဟုတ်ကဲ့ပါ။ နားလေးနေ အဝဲတမ့ၢ်ဒ်တမ့ၢ်ပှၤစူၢ်က့ၤနာ်က့ၤတၢ်ဧၢ, နာ်က့ၤဟဲဆှၢဝဲဒၣ်အဖံ, ဒီးယသူကန့ၣ်မၤသးပှ့ၤ guitar, နာ်က့ၤမၤသးက့ၤဒ်လၢတၢ်အိၣ်ဖှိၣ်, အကွၢ်ဝဲယက့ၤလၢလၢာ်ဒိၣ်ဂၤ လီၤကမၢကမၣ် ပှၤညၣ်သူသူတဂၤဒ့အီၤလၢပှၤကညီအကျါအံၤစ့စါ, အဝဲဒ့ဒီးကိးမုၢ်နံၤအဃိန့ၣ် တနွံအံၤတဲအီၤ မၤဘ့တလ့ဟဲ အဝဲဟဲအိၣ်လၢညါဘၣ်ကဲၡ့ အဃိန့ၣ် တမ့ၢ်ဒ်တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်ဆၣ်ပထံၣ်ဘၣ်လၢအဝဲဒၣ်ကိးမုၢ်နံၤဒဲး ရ့လိာ်မုာ်လိာ်သးဒီးပဝဲပှၤခရံာ်ဖိသ့ၣ်တဖၣ်လၢတၢ်ဒ့တၢ်အူစ့ၢ်ကီးန့ၣ်လီၤ. ကဲမတၤအိၣ်ဒ်လဲၣ် မုၢ်ဂၤပထံၣ်ဒီပုၢ်ဝဲၢ်မုၣ် သရၣ်မုၣ်ခံဂၤ ဒီးအဖိဒိၣ်ဟဲ အဲၣ်ဒိးလံ အဝဲသ့ၣ်ဟဲလၢပၣ်အၣ်ဒီးမ့ၢ်ပှၤလၢအဘါသကိးတၢ်ဒီးပဝဲသ့ၣ်တဖၣ်ဘၣ်စ့ၢ်ဒီပုၢ်ဝဲၢ်သ့ၣ်ဟဲ ကဲတဘီဟဲတဘီ, သုမ့ၢ်တဒုးသ့ၣ်ညါမတၤသးကသ့ၣ်ညါသုလဲၣ်. မတၤအိၣ်ဒ်လဲၣ်, မၤဘီသရၣ်, နမ့ၢ်တတဲမတၤသးသ့ၣ်ညါတမံၤလဲၣ်, အဝဲလၢပသးပ့ၤနီၣ်တမံၤလံ. မ့ၢ်, တၢ်ဘျုးလီၤနီၤ, ယဲန့ၣ် ယမံၤလၢ နီၢ်ကလုၢ်မုၢ်စိ, ယတၢ်အိၣ်ဖှိၣ်န့ၣ် တၢ်ကြဲးမ့ၢ်နီၤ, တၢ်ကြဲးတၢ်အိၣ်ဖှိၣ်, အခဲအံၤဒုန့ၣ် ယမၤသကိးတၢ်ဒီး ပှၤကညီဘျၢထံခဝ့ၡၢၣ် လံာ်လဲၢ်ဒီးတၢ်ဆဲးတၢ်လၤဝဲၤကျိၤလီၤနီၤ. ဒီးအခဲအံၤဒု ယဟဲတုၤလၢတီအူန့ၣ် ယဟဲလၢယပုၢ်အိၣ်မ့ၢ်နီၤ, ယပုၢ်ဟဲမၤလိတၢ်, ဒီးအခဲအံၤ ဘၣ်လၢယရူးပဲဒီးယဟဲ ကသုးကသီယနဲဒီး ယအဲၣ်ဒိးဟဲဘါယွၤလၢဆီထံသီန့ၣ်, ဒီးယဟဲတုၤဝဲဒၣ်တနံၤညါအံၤစ့ၢ်ကီးန့ၣ်လီၤ. ပထံၣ်လိာ်ဘၣ်ပသး, ဒီးပသးခုဒိၣ်မးလီၤ. ယမ့ၢ်တတဲတမ့ၢ်သုကသ့ၣ်ညါ, အဝဲမ့ၢ်ဒၣ်သရၣ်ဒိၣ်စိလၢာ် အဖိမုၣ်, ပဖုလၢပသးအုးဖုရိလဲ အလံၤမုၣ်စ့ၢ်ကီးန့ၣ်လီၤ. ပမ့ၢ်တတဲလၢအဖုမံၤအဝဲအသးပှၢ်နီတသ့ၣ်ညါနီၤ, ဟဲမၤသီတဂၤ ယမံၤမ့ၢ်နီၢ်ဃံလၤစိ, ယအိၣ်လၢတၢ်ကြဲး. ယမံၤမ့ၢ်နီၢ်တၢ်ဟ့ၣ်တူၢ်လိာ်, ယအိၣ်လၢဝ့ၢ်စွဲသဝီ. အဝ့ၢ်စွဲ, စိမ့ၢ်တၢ်ကြဲး, သရၣ် သရၣ်လီၤဘၣ်ထူ, တၢ်အိၣ်ဖှိၣ်သရၣ်ဖိမၤဒ်န့ၣ်တစဲး မ့ၢ်ဝဲသးဖိလၢနံၣ်လီၤဘျီ သုမၤလီၤလၢ အန့ၣ်လၢဝဲတသ့ၣ်ညါ, ကဲမတၤအိၣ်ဒ်လဲၣ်, မတၤအိၣ်ဒ်လဲၣ်, အဝဲလၢသုကပိာ်ကပၤ, မတၤအိၣ်ဒ်လဲၣ်. ပှၤတမှံၤလၢဟဲရ့လိာ်မုာ်လိာ်သးဒီးပဝဲသ့ၣ်တဖၣ် အသီသ့ၣ်ဘှဲ, အိၣ်ဒံးဧါ, သးကွၢ်, တိလဲၣ်, လဲၤယၤ, တဲထီၣ်တဘၣ်, တဲထီၣ်မ့ၢ်တဘၣ်, အန့ၣ်ပဒ့ခွါထီၣ်လဲၤန့ၣ်တဂၤ မၤဒ်န့ၣ်မ့ၢ်, ကမ့ၢ်ဒ်န့ၣ် ဟဲ ဒီးဒ်လၢဂ့ၤကိးဂၤဒဲးမ့ၢ်နီၤ, တၢ်ဘျုးဖှိၣ်အဃိသတးဒီး ထံၣ်လိာ်ဘၣ်ပသးလီၤမ့ၢ်နီၤ. ယၤန့ၣ် ယမံၤလၢ စီၤလ့တီ, မိၢ်တၢ်အိၣ်ဖှိၣ်န့ၣ်မ့ၢ်ဝဲဒၣ် ကီၢ်ပယီၤမြောင်းမြ ငပူၤတီ ကဝီၤ ပ့ၤသ့လးတၢ်အိၣ်ဖှိၣ်မ့ၢ်နီၤ. ဘၣ်ဆၣ်သနာ်က့ ယဟဲအိၣ်လၢတီအူဝဲအံၤ အဝဲအံၤခံဘျီတဘျီလံမ့ၢ်နီၤ, လၢညါ 2023 န့ၣ် ဘၣ်ဃးလၢတၢ်မၤန့ၣ် ယဟဲတုၤမ့ၢ်နီၤ. ဘၣ်ဆၣ်ကန့ၣ် 2026 ဝဲအံၤ ဟဲက့ၤတုၤက့ၤခံဘျီတဘျီမ့ၢ်နီၤ. ဟဲဒ်ယအိၣ်ဖဲတီအူလီၤ ယကဘၣ်အိၣ်တနံၣ်ခံနံၣ်တမ့ၢ်မ့ၢ်နီၤ. မ့ၢ်ပှၤကီၢ်ပသံၣ်ဖိလီၤမ့ၢ်, ဝဲပှၤကီၢ်ပသံၣ်န့ၣ် မ့ၢ်တဲပှၤပသံၣ်ဒီး ဝဲပသံၣ်လီၤတၢ် ဝဲပမိၢ်ပၢ်အီၤပသံၣ်အီၤ, မ့ၢ်ဟဲလၢဟီၣ်ကတၢၢ် အမိၢ်ဟီၣ်ကတၢၢ် ဝဲဘၣ်ဟီၣ်ကတၢၢ်လီၤ. အဃိဒီးဝဲမ့ၢ်ဟဲဆီထံဒီးပဆီထံလီၤ. ပစံးဘျုး, အအိၣ်လံဂၤဒံး, မၤ အဝဲယမံၤလၢစီၤဟံၣ်ချၢၣ်ထူနီၤ, ယအိၣ်လၢ အဝဲဟီၣ်ထၣ်ဖျီသဝီ, ဘၣ်ဆၣ်ဒီးခဲအံၤယဟဲက့ၤလၢဘဲကျီမ့ၢ်နီၤ, ယက့ၤလၢယသဝီတတုၤဒံးဘၣ်. တၢ်ဘျုး. မၤသ့ၣ်သ့ၣ်နသဝီဖိမံဘၣ်ယၤဒ်ကသ့ၣ်ညါန့ၣ် ဟဲက့ၤတုၤမး, ဒီးဝဲ base ဂ့ၤနၤအိၣ်နီၤ, တဲမ့ၢ်သးစၢ်ဝဲခွါယဲၢ်လၢ base ပာ်အီၤ, ကဲမတၤအိၣ်ဒ်လဲၣ်, အိၣ်ဒံးဧါ, ဟဲ ယကွၢ်ဝဲတနီၤနီၤယတသ့ၣ်ညါလၢပှၤသ့ၣ်ညါထါပှၤဒီး, ကဲမ့ၢ်တအိၣ်လၢၤဘၣ်ဒီး ပဃ့ကညးလၢပဝဲသ့ၣ်ကိးဂၤဒဲး ပကဝံသးစူၤက့ၤစံးထၢၣ်သကိး, ဒ်မ့ၢ်ဒၣ်ခရံာ်အတၢ်အိၣ်ဖှိၣ် ပှၤမၤသကိးတၢ်အလီၢ်အသိးန့ၣ် ပဂဲၤဆၢထၢၣ် ယအဲၣ်နၤလၢကစၢ်ခရံာ်တၢ်အဲၣ်, ပကသးဝံၣ်တူၢ်လိာ် ဒီပုၢ်ဝဲၢ်သ့ၣ်တဖၣ် လၢဟဲဘူၣ်သကိးဘါသကိးတၢ်ဒီးပှၤလၢဟဲက့ၤဝဲဒၣ် ခံဘျီတဘျီမ့ၢ်ဂ့ၤ, လၢတၢ်ဖံးတၢ်မၤအဃိ ဒီးဟဲရ့လိာ်မုာ်လိာ်သးဒီးပှၤလၢက့ၤဒံးလၢဟံၣ်တတုၤဒံးသ့ၣ်တဖၣ်မ့ၢ်ဂ့ၤ, ဒီးလီၤဆီပသရၣ်မုၣ်လၢမ့ၢ်ဒၣ်ပတုၤသရၣ်ဒိၣ်စိလၢအဖိမုၣ်, အဝဲမၤဂ့ၤထံၣ်ယသ့ၣ်ညါ နာ်က့လီၤ ယခးမၤဂ့ၤအမံၤတဘၣ်လၢၤ နတညါဝဲဒၣ် အဝဲဒီးအဖိဒိၣ်စၢ်လံၤသ့ၣ်တဖၣ် ပသးခု ဒိၣ်မးလၢတနံၤအံၤတၢ်ဘါသကိးတၢ်လၢဟဲဒီးဘူၣ်ရ့လိာ်မုာ်လိာ်သးဒီးပှၤန့ၣ်လီၤ. ယအဲၣ်နၤလၢကစၢ်ခရံာ်တၢ်အဲၣ် ပကသးဝံၣ် တၢတဆၢဒ်ပသး ခံဆၢဆၢ ပကစုကွၢ်မဲာ်လိာ်သကိးပသးကဒဲကဒဲ လၢတၢ်သူၣ်အိၣ်သးအိၣ်, အဃိသတးယကကျဲၤလံတၢ်လီၢ် ဟဲလၢတၢ်မဲာ်ညါလံ, ယမၤဘျီဃီဖံခံဘျီဃီ, ပသးယအဲၣ်နၤလၢကစၢ်ခရံာ်တၢ်အဲၣ် လၢခံဆၢဆၢ ပကဟံးစုကွၢ်မဲာ်လၢစိမိခိၣ်ဒ် ယကတီကရိၣ်မဲဒီးဟံးစုကွၢ်မဲာ်ဒီး ပတံၤသရၣ်ဟ့ၣ်သါခံဂၤန့ၣ်လီၤ. ကဲ ယထံၣ်လၢနပူၤ, ယွၤလၢကပီၤအိၣ်သး, ယအဲၣ်နၤလၢကစၢ်ခရံာ်အတၢ်အဲၣ်, တဘျီပက့ၤစံးပှၤမဲာ်လိာ်သး, ယအဲၣ်နၤ စံးဘျုးက့ၤယွၤပှၤပူၤကိးဂၤဒဲး, ဃုာ်ဒီးတနံၤညါအံၤ ပှၤလၢကတီကရိၣ်မဲသ့ၣ်တဖၣ် ပဟ့ၣ်လီၤက့ၤတၢ်ဆၢကတီၢ်လၢအဝဲသ့ၣ်အစုပူၤန့ၣ်လီၤ. ခဲအံၤန့ၣ် ပကလဲၤလၢဖိသၣ်သနၢၣ်န့ၣ်လီၤ. ဒီးပှၤလၢကတဲန့ၢ်ပှၤတၢ်တဲလၢ နီၢ်အဲၣ်စလးအီၤန့ၣ်လီၤ. မ့ၢ်ဝံၤဒီးပကရ့န့ၢ်ပှၤလံာ်စီဆှံအဆၢဖိသ့ၣ်တဖၣ်လၢ နီၢ်လါအဲၣ်စိ, နီၢ်စံးမုၢ်ဝါ, စီၤယွၤဟ့ၣ်သါထူ, နီၢ်စီကဲးစ့ၣ်အူ, စီၤဖိဆံး, မ့ၢ်ဝံၤဒီး ဖိသၣ်သ့ၣ်တဖၣ် ကပာ်ဖှိၣ်ဒီးသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤ, မ့ၢ်ဝံၤဒီး သရၣ်မုၣ်ကဆၢဂ့ၤထုကဖၣ်န့ၣ်လၢဖိသၣ်သ့ၣ်တဖၣ်အအိၣ်န့ၣ်လီၤ. နံၤလၢအဂ့ၤကိးဂၤဒဲး, တနံၤညါမ့ၢ်ထီလီၤမုၢ်နံၤသိး ဖိမုၣ်ကတဲတၢ်တဲခိၣ်ဒီးမ့ၢ်ဝဲ ကစၢ်ခရံာ်သူအလီၢ်အအိၣ်န့ၣ်လီၤ. ဖဲကစၢ်ယ့ၣ်ၡူးခရံာ်ဒီးအပျဲၢ်အဘီၣ် လဲၤလၢဝ့ၢ်ယရူၤၡလ့ၣ်အခါ, ဖဲအတုၤလၢ ကစၢၢ်သ့ၣ်စးယံအခါ, မၢလီၤဝဲဒၣ်အပျဲၢ်အဘီၣ်ခံဂၤလၢ ကလဲၤလၢသဝီအိၣ်လၢသုမဲာ်ညါန့ၣ်လီၤ. ဖဲန့ၣ်သုကထံၣ်ဘၣ် ကသ့ၣ်ယီၤဖိလၢပှၢ်တတီၤပူၤ နီတဘျီ, ဒီးဟဲက့ၤမူဆူယအိၣ်န့ၣ်လီၤ. ပှၤမံသူခွါသူဒီးစံးဆၢလၢ ကစၢ်မၤအီၤလီၢ်အအိၣ်န့ၣ်လီၤ. ဒ်ကစၢ်ယ့ၣ်ၡူးခရံာ်တဲအီၤအသိး လဲၤဝဲဒၣ်န့ၣ်လီၤ. ဖဲအထံၣ်ဝဲဒၣ် ကသ့ၣ်ယီၤဖိဒီးဃ့ၢ်လီၤဝဲအပျံၤန့ၣ်လီၤ. ဘၣ်ကသ့ၣ်ယီၤကစၢ်ထံၣ်အီၤဒီးဘီ တဲဝဲဒၣ်, နကမၤမနုၤလဲၣ်. ဘီစံးစံးဆၢဝဲဒၣ်, ကစၢ်မၤအီၤလီၢ်အအိၣ်န့ၣ်လီၤ. ဘၣ်ကသ့ၣ်ယီၤကစၢ်ဟ့ၣ်လီၤဝဲန့ၣ်လီၤ. ဘီပာ်ထီၣ်အကူခါလၢကသ့ၣ်ယီၤဖိအပျိၢ်လိၤ, ဒီးတီၣ်ထီၣ်ကစၢ်ယ့ၣ်ၡူးခရံာ်ဒီးလဲၤတၢ်န့ၣ်လီၤ. ဖဲတုၤလၢဝ့ၢ်ယရူၤၡလ့ၣ်အခါ, ပှၤဂီၢ်မုၢ်တဖၣ် ဒါလီၤအကူသိၣ်လၢဟီၣ်ခိၣ်လိၤ, ဒီးတူၢ်လိာ်ကစၢ်ယ့ၣ်ၡူးခရံာ်န့ၣ်လီၤ. လၢတၢ်သးခုပူၤန့ၣ် ကိးထီၣ်ဝဲဒၣ် စီၤပၤလၢဟဲလၢယွၤမံၤတဂၤန့ၣ် ဘီမၤဆိၣ်ဂ့ၤတက့ၢ်. တၢ်တဲဖိကတၢၢ်ဖဲအံၤလီၤ. ပဝဲသ့ၣ်တဖၣ်လၢ ဒ်ကသ့ၣ်ယီၤဖိအသိး ပကဒိးသူလီၤပသးလၢ ကစၢ်ယ့ၣ်ၡူးခရံာ်အဂီၢ်တက့ၢ်. တၢ်ဘျုး ယွၤမ့ၢ်ပတၢ်ပူၤဖျဲးလီၢ်ဒီးပဂံၢ်ပဘါလီၢ်. လၢတၢ်မၤကိၢ်မၤဂီၤန့ၣ် ပှၤထံၣ်န့ၢ်အီၤလၢတၢ်မၤစၢၤလီၤစၢ်တၢ်တၢ်လီၤ. ထါစံးထီၣ်ပတြၢၤ 46 အဆၢဖိ 1. မၢ်ကူးအဆၢဒိၣ် 16 အဆၢဖိ 15, ဒီးစံးဘၣ်အီၤ, လဲၤလၢအခိၣ်ဒီဘ့ၣ်ညါ, ဒီးစံၣ်တဲၤတဲလီၤတၢ်သးခုအကစီၣ်လၢကယဲၢ်တၢ်ဘၣ်သ့အသးတဂၤလၢ်လၢ်တက့ၢ်. ဝံအၤမိၣ်အဆၢဒိၣ် 5 အဆၢဖိ 14, ကးအသံသိးသူကမူဒီး ဟူးတၢ်အဲၣ်တက့ၢ်, ဟူးတၢ်အဲၣ်တဂ့ၤ. ဖိခွါလၢကူၣ်တၢ်သ့န့ၣ် ဒုၣ်ဒါခိၣ်လၢအပၢ်လီၤ. မ့မ့ၢ်ဖိခွါလၢဟးဂီၤန့ၣ် မ့ၢ်တၢ်သးအိၣ်လီၤလၢမိၢ်လီၤ. ကတိၤဆၢဖိ 10 ဆၢဖိ 1. သုမ့ၢ်အဲၣ်အဒီတဝ့ၢ်န့ၣ် တၢ်မၤလိတဖၣ်တက့ၢ်. လူၤအဆၢဒိၣ် 10 ဆၢဖိ 15. ပဃ့ဘါထုကဖၣ်. မုၢ်ဝဲလီၤထူလီၤယိာ်သ့တၢ်လၢ် ပၢ်သးဘိစီဆှံယွၤပကစၢ်အိၣ်လၢမူခိၣ်ဧၢ, တၢ်ဘျုးဒိၣ်မးလီၤ. ကစၢ်ယွၤအဲၣ်ပှၤ, ကစၢ်ယွၤဆိၣ်ဂ့ၤပှၤ, ဒီးကစၢ်ယွၤပာ်ပှၤလၢပှၤမူသ့ၣ်တဖၣ်အကျါ, ဒီးတနံၤညါအံၤစ့ၢ်ကီးပဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်, ဒ်သိးပကဟဲဒီးမၤလၤမၤကပီၤနၤ, ဒီးပပာ်ဖှိၣ်ထီၣ်ပသးလၢသရိာ်စိမိၤပူၤအဃိ တၢ်ဘျုးဒိၣ်မးန့ၣ်လီၤ. မ်ယွၤမံၤဘၣ်တၢ်စံးထီၣ်ပတြၢၤဒီးတၢ်မၤလၤမၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ပၢ်သးဘိစီဆှံယွၤပကစၢ်အိၣ်လၢမူခိၣ်ဧၢ, ဆၢကတီၢ်ဒီးနၣ်ရံၣ်ခဲအံၤ လီၤဆီဒၣ်တၢ် ပသး အိၣ်ဆၢဂ့ၤဆၢဝါ ထုကဖၣ်စ့ၢ်ကီးပဖိဒံဖိသၣ်သ့ၣ်တဖၣ်အဂီၢ်လီၤ. ပၢ်ယွၤဧၢ, ဖိပလံၤသ့ၣ်တဖၣ်န့ၣ် မ့ၢ်တၢ်န့ၢ်သါဟဲလၢကစၢ်ယွၤအအိၣ်လီၤ. အဃိသတးဒီး ပဝဲဒၣ်သရၣ်သမါမိၢ်ပၢ် ပှၤလၢဘၣ်ကွၢ်ထွဲနဲၣ်လိဝဲသ့ၣ်တဂၤဘၣ်တဂၤ ပကသ့ၣ်ညါပာ်လုၢ်ပာ်ပှ့ၤ ပဖိပလံၤသ့ၣ်တဖၣ် ဒီးပကဆှၢအဝဲသ့ၣ်လၢ ကျဲမ့ၢ်ကျဲတီအဂ့ၤကတၢၢ်ကသ့န့ၣ်ဂီၢ် ဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ် ပဖိပလံၤသ့ၣ်တဖၣ်အံၤမ့ၢ်ဝဲဒၣ် ခါဆူညါခိၣ်နၢ်သ့ၣ်တဖၣ်လီၤ. ခါဆူညါကမၤသကိးတၢ်, ခါဆူညါကကဲထီၣ်က့ၤ ပှၤဒိတဲာ်ဂ့ၤလၢ ပဝဲဒၣ်ခဲလၢာ်အဂီၢ်ကသ့န့ၣ်ဂီၢ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. မုၢ်မဆါတနံၤညါအံၤ ပထံၣ်ဘၣ်ပဖိပလံၤတနီၤနီၤ ဘၣ်လဲၤခီဖျိကွၢ်ဆၢၣ်မဲာ် ဒီးတထီၣ်ဘၣ်ကၠိတမၤလိဘၣ်တၢ်အိၣ်ဝဲဒၣ်အါမး, ဘၣ်ဆၣ်သနာ်က့ ပဆၢဂ့ၤဆၢဝါဘၣ်ပဖိပလံၤသ့ၣ်တဖၣ် အိၣ်လၢကစၢ်ယွၤအမဲာ်ညါ တဂၤဘၣ်တဂၤ စးထီၣ်မ့ၢ် အဆံးတုၤလၢအဒိၣ် အဝဲသ့ၣ်အတၢ်အိၣ်မူ ကဒိးန့ၢ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ် စးထီၣ်မ့ၢ်နီၢ်ဆံးဆံးခါ အဝဲသ့ၣ်ကဒိၣ်ထီၣ်ဘၣ်ဝဲဒၣ်တဆီဘၣ်တဆီ ဒီးကမၤဘၣ်ဒံးကစၢ်ယွၤတၢ်ဖံးတၢ်မၤလၢ တၢ်လၢဖိလၢအိၣ်ဒီးအဝဲသ့ၣ်အသိးန့ၣ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိး အဝဲသ့ၣ်အတၢ်အိၣ်မူပူၤန့ၣ် အဝဲသ့ၣ်ဘၣ်ထွဲဒီးခိၣ်နၢ်သရၣ်သမါဒီးမိၢ်ပၢ်သ့ၣ်တဖၣ်စ့ၢ်ကီးလီၤ. ကစၢ်ယွၤကဆိၣ်ဂ့ၤဘၣ် မိၢ်ပၢ်သ့ၣ်တဖၣ်လၢနဲၣ်ယုၤအဝဲသ့ၣ် ဒီးသိၣ်လိလၢအဝဲသ့ၣ် ကျဲမ့ၢ်ကျဲတီသ့ၣ်တဖၣ်စ့ၢ်ကီးန့ၣ် ကစၢ်ကမၤပှဲၤလၢ တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်ကူၣ်ဘၣ်ကူၣ်သ့ဟဲခီဖျိလၢကစၢ်ယွၤအအိၣ်, ဒီးကနဲၣ်ဖိ ပဖိပလံၤသ့ၣ်တဖၣ်လၢကျဲမ့ၢ်ကျဲတီလၢတၢ်သူၣ်စူၤသးစူၤ လၢတၢ်အဲၣ်တၢ်ကွံနီၢ်နီၢ် အဂ့ၤကတၢၢ်ကသ့န့ၣ်ဂီၢ် ပၢ်ဧၢ, ဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. ဖိပလံၤသ့ၣ်တဖၣ်အတၢ်အိၣ်မူ ကလီၤဂာ်ဒ်သိးကစၢ်ယ့ၣ်ၡူးအတၢ်အိၣ်မူ ကဒိၣ်ထီၣ်လၢ နီၢ်ခိနီၢ်သး တၢ်ဘၣ်ယွၤအသး ဒီးပှၤကညီအသးကသ့န့ၣ်ဂီၢ် ပၢ်ယွၤဧၢ, ဆိၣ်ဂ့ၤဒီးမၤစၢၤစ့ၢ်ကီးန့ၣ်တက့ၢ်. ပဒိးအးလီၤပဖိပလံၤသ့ၣ်တဖၣ်ခဲလၢာ်လၢကစၢ်ယွၤအစုပူၤလီၤ. လၢခရံာ်မံၤပဃ့ဒီးပစံးဘျုးနၤလီၤ ပၢ်သးဘိစီဆှံယွၤပကစၢ်အိၣ်လၢမူခိၣ်ဧၢ, အၤမ့ၣ်. စံးဘျုးဘၣ်က့ၤ ဖိဆံးသ့ၣ်တဖၣ်ကိးဒံနီၢ်ဂၤဒဲး, ဃုာ်ဒီးပသရၣ်မုၣ်ကလုၢ်မုၢ်စိလၢဆၢဂ့ၤထုကဖၣ်န့ၣ် ဖိသၣ်ဂီၤန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ဖးခီဆၢလံာ်စီဆှံန့ၣ်လီၤ. ဒီးပှၤလၢကတီၢ်ခရိၣ်မဲဖးခီဆၢန့ၢ်ပှၤလၢ ပုၢ်ဒ့မုၣ်န့ၢ်ဂ့ၤဖီန့ၣ်လီၤ. ပကဖးခီဆၢသကိးလံာ်စီဆှံဖဲထါသးဝံၣ်အလီၢ် 2 နီၣ်ဂံၢ် 14, ထါသးဝံၣ်အလီၢ် 2 နီၣ်ဂံၢ် 14, ယ့ၣ်ၡူးလဲၤဆူယရူၤၡလ့ၣ်ဒ်စီၤပၤ. ဖုသ့ၣ်နီၣ်ထီၣ်, ဖုသ့ၣ်နီၣ်ထီၣ်, သိၣ်ထီၣ်နဂံၢ်နဘါစံယိၣ်ဧၢ, သိၣ်ထီၣ်နကူနသိးအဃံအလၤ ယရူၤၡလ့ၣ်ဝ့ၢ်စီဆှံဧၢ. ကိးထီၣ်, ကိးပသူထီၣ်တပူၤဃီ, ယရူၤၡလ့ၣ်အတၢ်လီၤပှီၢ်သ့ၣ်ဧၢ, အဂ့ၢ်ဒ်အံၤ, ယွၤမၤမုာ်ထီၣ်က့ၤလံအပှၤဂီၢ်မုၢ်, ပှဲၤက့ၤလံယရူၤၡလ့ၣ်န့ၣ်လံ. ကွၢ်ကွၢ်, ယခ့ယပှၤကမၤတၢ်ဒီးတၢ်ကူၣ်သ့, ကဘီၣ်ထီၣ်ညီထီၣ်, ဒီးကထီၣ်ကထီ, ဒီးကဒိၣ်ထီၣ်ထီထီၣ်ဒိၣ်မးလီၤ. အဂ့ၢ်ဒ်အံၤ, ဒုးသိးလံယၤလၢတၢ်အုၣ်က့ၤခီၣ်က့ၤအဆ့, ဒီးဒုးသိးလံယၤလၢတၢ်တီတၢ်လိၤအဆ့ဖးထီန့ၣ်, မုၢ်ဆ့ၣ်ထီၣ်တနံၤဒီး ပှၤဂီၢ်မုၢ်လၢအဟဲဆူဘူၣ်ပူၤတဖၣ်န့ၣ် နၢ်ဟူလၢယ့ၣ်ၡူးဟဲဆူယရူၤၡလ့ၣ်ဒီး ဟံးန့ၢ်ဆူၣ်ပလီၢ်အဒ့, ဒီးလဲၤသဂၢၢ်အီၤ ဒီးကိးပသူထီၣ်. ဒီးတုၤအလဲၤန့ၢ်ဆူယရူၤၡလ့ၣ်အပူၤဒီး, ပှၤတၢထီၣ်တၢလီၤဒီဝ့ၢ်ညါ, ဒီးစံးဝဲဒၣ်, အအံၤမ့ၢ်မတၤတဂၤလဲၣ်. ဒီးယ့ၣ်ၡူးလဲၤနုာ်ဆူယွၤအတၢ်လုၢ်ဟံၣ်ပူၤ, ဒီးဟီထီၣ်ကွံာ်ကယဲၢ်ပှၤပှ့ၤတၢ်, ဒီးပှၤဆါတၢ်လၢတၢ်လုၢ်ဟံၣ်ပူၤခဲလၢာ်, ဒီးထွဲလီၤဃံၤကွံာ်ပှၤတိၢ်လီၤစ့အလီၢ်, ဒီးပှၤလၢအဆါထိၣ်လွံၢ်သ့ၣ်တဖၣ်အလီၢ်ဆ့ၣ်နီၤလီၤ. ပကဖးသကိးဒ်သိး, ဒီးပှၤယလ့ၣ်ဖိတနီၤနီၤအိၣ်လၢပှၤဟဲဘါတၢ်လၢဘူၣ်ကိအကျါလီၤ. မၤသးဒ်န့ၣ်ဒီး အဝဲသ့ၣ်တဖၣ်န့ၣ် ဟဲဆူပှၤကၤလံၤလါဖိ, ပှၤဘ့းသစဲဒၤဖိ စီၤဖံလံးပူးအအိၣ်, ဒီးသံကွၢ်အီၤ, ဒီးစံးဝဲဒၣ်, ကစၢ်ဧၢ, တၢ်မိၣ်ထံၣ်ဘၣ်သးလၢယ့ၣ်ၡူးလီၤ. ဒီးယ့ၣ်ၡူးကတိၤဆၢအီၤ, ဒီးစံးဝဲဒၣ်, နၣ်ရံၣ်လၢပှၤကညီဖိခွါအလၤကပီၤကအိၣ်ဖျါန့ၣ် ဘၣ်လံဝဲလံ. ယစံးဘၣ်တဲဘၣ်သုတီတီလိၤလိၤ, မုၢ်ချံတဖၢၣ်မ့ၢ်တဲာ်လၢဟီၣ်ခိၣ်, ဒီးအုၣ်သံဘၣ်ဒီး အိၣ်ဒၣ်အတၢ်တဖျၢၣ်ဧိၤလီၤ. မ့မ့ၢ်မ့ၢ်အုၣ်သံဒီးသၣ်ထီၣ်ဝဲအါဖျၢၣ်လီၤ. တၢ်ဘျုးဒိၣ်မး. စံးဘျုးဘၣ်ပပုၢ်ဒ့မုၣ်လၢဖးခီဆၢန့ၢ်ပှၤလံာ်စီဆှံန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်လၢတၢ်အိၣ်ဖှိၣ်ခွါယဲၢ်အခါ အိၣ်ဃုာ်ဒီးတၢ်ထၢဖှိၣ်အစိ ပကလူၤထီၣ်န့ၢ်ပှၤတၢ်မၤဘူၣ်လၢပပုၢ်ဒ့ခွါစီၤအဒိနံယၤထူန့ၣ်လီၤ. စံးဘျုးဒိၣ်ကပၤ လုၢ်အီၣ်သကိးဒိၣ်မးဘူၣ်, လၢမူခိၣ်တၢ်အဲၣ်ပှၤသးဘိစီဆှံယွၤကစၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. ပစိၤဆၢအိၣ်ဖျါ တနံၤဘၣ်တနံၤ တသီဘၣ်တသီ ပလဲၤခီဖျိဘၣ်တၢ်အဂ့ၤဘၣ်အဃိ တၢ်ဘျုးဒိၣ်မးန့ၣ်လီၤ. ဒီးပၢ်ဧၢ, ပကိးဘၣ်အီဘၣ် ပကူဘၣ်တိဘၣ် တနံၤဂီၢ်တနံၤဂီၢ် နဟ့ၣ်ပှၤတၢ်အါမးလီၤ. ဒီးတကးဒံးဘၣ် ပၢ်ဧၢ, လၢနဟ့ၣ်ပှၤတၢ်အါမံၤအါမံၤအကျါန့ၣ် နဟ့ၣ်ပှၤကျိၣ်စ့အိၣ်လၢပကသုးဘၣ်အီၤလၢပတၢ်အိၣ်မူအပူၤအဃိန့ၣ်လီၤ. ဒီးပၢ်ဧၢ, ဆၢကတီၢ်ဒီးနၣ်ရံၣ်ခဲအံၤ ပဟဲဒီးဘူၣ်ထီၣ်ဘါထီၣ်နၤ ပတဟဲဆူယၤခီဘၣ်. ပဟဲစိာ်စ့ၢ်ကီးဒီး ဒိၣ်မးဘူၣ်ဖိတဆံးတက့ၢ်လီၤ. ဒိၣ်မးဘူၣ်ဖိသ့ၣ်တဖၣ်အံၤ ဟဲလၢကျဲအါမံၤအါမံၤလီၤ. မ့ၢ်တကဆှီဘၣ်ဘၣ်ဆၣ်ဒီး သုးလီၤဘၣ်အီၤလၢနဘီမုၢ်တၢ်ဒိၣ်ထီၣ်လဲၢ်ထီၣ်အဂီၢ်န့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်တၢ်ဆံဆၢပူမ့ၢ်ဂ့ၤ, ဒ်န့ၣ်အသိး ဃုတစိၤအတၢ်ဟ့ၣ်စံသ့ၣ်တဖၣ်မ့ၢ်ဂ့ၤ, ပှၤလၢမၤဘူၣ်မၤတီၢ်တၢ်လၢပတၢ်အိၣ်ဖှိၣ် ကိးဂၤကိးဒံကိးနီၢ်ဂၤဒဲးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤဘၣ်ဆူဖိလၢဟ့ၣ်တၢ်ကိးခီဒဲး, ဘၣ်ဘျုးဘၣ်ဆိၣ်ဂ့ၤအါန့ၢ်ဒိၣ်န့ၢ်အဆၣ်တဖၣ်အစှၤကသ့အဂီၢ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. လၢနဖိခွါယ့ၣ်ၡူးခရံာ်မံၤအဃိ ပဒိးအးလီၤပဒိၣ်မးဘူၣ်ဖိသ့ၣ်တဖၣ်အံၤလၢနစုပူၤလၢလၢပှဲၤပှဲၤလီၤ ပၢ်ဧၢ, အၤမ့ၣ်. ဘျုးဘၣ်က့ၤ တၢ်အိၣ်ဖှိၣ်ခွါယဲၢ် ဃုာ်ဒီးပပုၢ်ဒ့ခွါလၢလူၤထီၣ်န့ၢ်ပှၤတၢ်မၤဘူၣ်န့ၣ်လီၤ. ခဲအံၤန့ၣ် ပကဖးထီၣ်န့ၢ်ပှၤလံာ်စီဆှံဒီးကိးထီၣ်ထါသးဝံၣ်လၢပပုၢ်ဒ့ခွါထံၣ်တၢ်ဂ့ၢ်န့ၣ်လီၤ. ပကဖးဒိကနၣ်သကိးလံာ်စီဆှံထဲတတီၤ ဒ်ပသရၣ်မုၣ်လၢကဟ့ၣ်ပှၤတၢ်ကစီၣ်ဃုပထၢပာ်ဝဲအသိးန့ၣ်လီၤ. ဖျါဖဲလံာ်လူၤကၣ်အဆၢဒိၣ် 19 ဆၢဖိ 38, လံာ်လူၤကၣ်အဆၢဒိၣ် 19 အဆၢဖိ 38, ဒီးစံးဝဲဒၣ်, စီၤပၤလၢအဟဲလၢယွၤအမံၤတဂၤန့ၣ် မ်အဘၣ်တၢ်ဆိၣ်ဂ့ၤတက့ၢ်. တၢ်ဃူတၢ်ဖိးအိၣ်လၢမူခိၣ်, ဒီးတၢ်လၤကပီၤအိၣ်လၢတၢ်ထီၣ်ထီကတၢၢ်လီၤ. ခဲအံၤပဝဲကိးဂၤဒဲး ပကဂဲၤဆၢထၢၣ်သးသကိး ကမျၢၢ်ထါသးဝံၣ်အသီ 513, 513, တၢ်လၤကပီၤတၢ်ယူးယီၣ်, ဒီးကဘၣ်တၢ်တီခိၣ်ရိၣ်မဲန့ၢ်ပှၤလၢပိာ်မုၣ်ကရၢန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ် ပကဟ့ၣ်လီၤက့ၤတၢ်ဆၢကတီၢ်လၢ သရၣ်မုၣ်သးမံထူအစုပူၤလၢလၢပှဲၤပှဲၤန့ၣ်လီၤ. တနံၤအံၤဒ်အမ့ၢ်ဝဲဒၣ် မုၢ်နံၤလီၤဆီ တနံၤလၢအမ့ၢ်ထီလါအမုၢ်နံၤအသိးန့ၣ်ဒီး အဆိကတၢၢ်န့ၣ် သးအိၣ်ဆၢဂ့ၤဆၢဝါလိာ်သကိးပသးလၢ Happy Palm Sunday to you all. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးဘၣ်ကစၢ်ယွၤဖးဒိၣ် လၢပာ်မူဒံးပှၤ ဒီးဒုးချုးန့ၢ်ကဒီးပှၤ ထီလာ်အမုၢ်နံၤအသီတဝီ, ဒီးပဝဲခဲလၢာ်ပအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဒီးပအိၣ်ဘၣ်လၢကစၢ်ဂီၤထံး, ပဘူၣ်ထီၣ်သကိးဘါထီၣ်သကိးဘၣ်ကစၢ်ယွၤ လၢကတီၢ်ဒီးနၣ်ရံၣ်အသိးန့ၣ်ဒီး ဆၢဂ့ၤဆၢဝါလိာ်သကိးပသး မ်ယွၤကဆိၣ်ဂ့ၤပှၤထူထူတီတီ, မ်ယွၤကဆိၣ်ဂ့ၤပဝဲကိးဒံးနီၢ်ဂၤဒဲး ထူထူတီတီန့ၣ် မ့ၢ်တၢ်ဆၢဂ့ၤဆၢဝါလိာ်သကိးပသးအဆိကတၢၢ်စ့ၢ်ကီးန့ၣ်လီၤ. ဒီးတချုးပလဲၤဆူတၢ်ကစီၣ်ဒံးဘၣ်ဒီး တၢ်အဆိကတၢၢ်န့ၣ် ပကနၢ်ဟူဘၣ်တၢ်သးဝံၣ်ဖိတယုၢ် လၢအခိၣ်တီန့ၣ် စံးဝဲဒၣ် Hosanna န့ၣ်လီၤ. စံးဘျုးဘၣ်က့ၤဖိလံၤသူၣ်ဘီၣ်သးစၢ်သ့ၣ်တဖၣ် လၢမၤလၤမၤကပီၤကစၢ်ယွၤ လၢတၢ်သးဝံၣ်ဖိတယုၢ်အံၤစ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤ ဒီးပမ့ၢ်ကနၣ်က့ၤလီၤတံၢ်လီၤဆဲးန့ၣ် တၢ်သးဝံၣ်တယုၢ်အံၤ ဒီးဒီတယုၢ်ညါန့ၣ် အိၣ်ဒၣ်ထဲတကျိၤလီၤ. တၢ်တကျိၤအံၤန့ၣ် မ့ၢ်ဒၣ်ကစၢ်ယွၤကလုၢ်ကထါ ဟဲခီဖျိလၢကစၢ်ယွၤကလုၢ်ကထါအိၣ်လိၤလိၤအသိးန့ၣ်ဒီး ပမ့ၢ်ကွၢ်က့ၤ တၢ်ခီပညီန့ၣ် ဖျါဝဲဒၣ်ဖဲလံာ်လူၤကၣ်အဆၢဒိၣ် 19 အဆၢဖိ 38, လံာ်လူၤကၣ်အဆၢဒိၣ် 19 အဆၢဖိ 38, စီၤပၤလၢအဟဲလၢယွၤအမံၤတဂၤန့ၣ် မ်အဘၣ်ဆိၣ်ဂ့ၤတက့ၢ်. စီၤပၤလၢအဟဲလၢယွၤအမံၤတဂၤန့ၣ် မ်အဘၣ်ဆိၣ်ဂ့ၤတက့ၢ်. အဃိန့ၣ်ဒီး ယနီၢ်ကစၢ်ဒၣ်ဝဲ တကတီၢ်ဒီးနၣ်ရံၣ်ခဲအံၤစ့ၢ်ကီး ယသးအိၣ်ဟ့ၣ်ခီနီၢ်ကစၢ်အကလုၢ်ကထါ ဒီးယဃုထၢထီၣ်လံာ်စီဆှံအဆၢ မ့ၢ်ဝဲဒၣ်ထဲတတီၤလၢအမ့ၢ်ဝဲဒၣ် လံာ်လူၤကၣ်အဆၢဒိၣ် 19 အဆၢဖိ 38 ဒီးစံးဝဲဒၣ် စီၤပၤလၢအဟဲလၢယွၤအမံၤတဂၤန့ၣ် မ်အဘၣ်ဆိၣ်ဂ့ၤတက့ၢ်. တၢ်ဃူတၢ်ဖိးအိၣ်လၢမူခိၣ်, ဒီးတၢ်လၤကပီၤအိၣ်လၢတၢ်ထီၣ်ထီကတၢၢ်လီၤ. အဃိန့ၣ်ဒီးလၢလံာ်စီဆှံတဆၢအံၤအဖီခိၣ်န့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီးသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး လၢတၢ်သံကွၢ်ဖိထဲတဘီ, တၢ်ဂ့ၢ်ခိၣ်သ့ၣ်ထဲတဘီန့ၣ်မ့ၢ်ဝဲဒၣ် ပကမၤလၤမၤကပီၤသကိး ခရံာ်ကစၢ်စီၤပၤတဂၤအံၤဒ်လဲၣ်. ပကမၤလၤမၤကပီၤသကိး ခရံာ်ကစၢ်စီၤပၤတဂၤအံၤဒ်လဲၣ်. ပမ့ၢ်ကွၢ်တုၤမ့ၢ်ထီလာ်အမုၢ်နံၤန့ၣ် တုၤလီၤလံန့ၣ် မ့ၢ်ဝဲဒၣ်မုၢ်နုာ်လီၤဆီအသိးန့ၣ်ဒီး မ့ၢ်မုၢ်နုာ်လီၤဆီသ့ၣ်တဖၣ်အကျါ မ့ၢ်မုၢ်တနံၤလၢအရ့ဒိၣ်မး အကါဒိၣ်မး လၢပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးမ့ၢ်မးမုၢ်နုာ်ဖးဒိၣ်တနံၤ လၢတၢ်သ့ၣ်နီၣ်ထီၣ်က့ၤ ကစၢ်ခရံာ်အတၢ်ဟဲနုာ်ဆူ ဝ့ၢ်ယရူၤၡလ့ၣ်အပူၤ, ဒီးမ့ၢ်ကွၢ်က့ၤကစၢ်ခရံာ်အတၢ်လဲၤနုာ်ဆူဝ့ၢ်ယရူၤၡလ့ၣ်အပူၤလၢခံကတၢၢ်တဘျီ, ဒီးအတၢ်လဲၤတဘျီအံၤန့ၣ် မ့ၢ်တၢ်လၤတၢ်ကပီၤဖးဒိၣ် လၢအဝဲဒၣ်ဘၣ်တၢ်ပာ်အီၤဒ်စီၤပၤတဂၤအသိး, ဒီးမ့ၢ်စ့ၢ်ကီးတၢ်မၤနၢၤအတၢ်လဲၤနုာ်တဘျီအံၤစ့ၢ်ကီးန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်က့ၤတၢ်ဂ့ၢ်သ့ၣ်တဖၣ်အံၤန့ၣ် ပကထံၣ်ဘၣ်က့ၤလၢလံာ်တၢ်သးခုကစီၣ်လွံၢ်ဘ့ၣ် လၢအမ့ၢ်ဝဲဒၣ် မးသဲ, မၢ်ကူး, လူၤကၣ်, ယိၤဟၣ်အပူၤန့ၣ် ပကထံၣ်ဘၣ်တၢ်ဂ့ၢ် တၢ်ကျိၤသ့ၣ်တဖၣ်အံၤလီၤတံၢ်လီၤဆဲး, ဒ်န့ၣ်အသိး ပမ့ၢ်ကွၢ်ကဒီးဖဲလံာ်စီဆှံအလီၢ်လံၤတကတြူၢ်အပူၤစ့ၢ်ကီး ပကထံၣ်ဘၣ်ဖဲ စကၤရံယၤ, ယၡါယၤ, ဒီးစံးထီၣ်ပတြၢၤယုၢ်အပူၤစ့ၢ်ကီး ပကထံၣ်ဘၣ်ဝဲဒၣ် တၢ်ဂ့ၢ်သ့ၣ်တဖၣ်အံၤလီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိန့ၣ်ဒီး ဒ်ယဃုထၢတ့ၢ်လံ လံာ်လူၤကၣ်အဆၢဒိၣ် 19 အဆၢဖိ 38 အသိးန့ၣ်ဒီး ပမ့ၢ်ကွၢ်က့ၤ လံာ်စီဆှံဒီတကတီၢ်ညါ ပမ့ၢ်ကွၢ်က့ၤလၢ စးထီၣ်လၢ လံာ်လူၤကၣ်အဆၢဖိ 19 ပတုၤလၢအဆၢဖိ 28 ပတုၤလၢ 48 အပူၤန့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်တတီၤဘၣ်တတီၤ ပမ့ၢ်ကွၢ်စးထီၣ်လၢ လံာ်လူၤကၣ်အဆၢဒိၣ် 19 အဆၢဖိ 28 တုၤလၢလၢ 35 န့ၣ် ပကထံၣ်ဘၣ်ဝဲဒၣ်တၢ်ဂ့ၢ်ဘၣ်ဃးဒီး ကစၢ်ယ့ၣ်ၡူးခရံာ်အတၢ်လဲၤနုာ်ဆူယရူၤၡလ့ၣ်အပူၤ ပှဲၤဒီးတၢ်မၤနၢၤအဂ့ၢ်န့ၣ် ပကထံၣ်ဘၣ်ဝဲဒၣ်. ဒ်န့ၣ်အသိး ပမ့ၢ်ဆၢကွၢ်ကဒီးလၢအမဲာ်ညါန့ၣ် ပကထံၣ်ဘၣ်ဝဲဒၣ် အဆၢဖိ 38 တုၤလၢလၢ 40 ပူၤန့ၣ် ပကထံၣ်ဘၣ်ဝဲဒၣ် တၢ်သးဝံၣ်စံးထီၣ်ပတြၢၤယွၤအဂ့ၢ်, ဒ်န့ၣ်အသိး အဆၢဖိ 41 တုၤလၢလၢ 44 ပူၤန့ၣ် ပကထံၣ်ဘၣ်ကဒီးဝဲဒၣ် ကစၢ်ခရံာ်အမဲာ်ထံလီၤလၢဝ့ၢ်ယရူၤၡလ့ၣ်အဃိ, ဒ်န့ၣ်အသိး ပမ့ၢ်ဆၢကွၢ်ကဒီး အဆၢဖိ 45 တုၤလၢလၢ 48 ပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်မၤကဆှီထီၣ်ကွံာ်ဝဲဒၣ်တၢ်လုၢ်ဟံၣ်အဂ့ၢ်သ့ၣ်တဖၣ်န့ၣ် ပကထံၣ်ဘၣ်ဝဲဒၣ်လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်အခိၣ်သ့ၣ်အံၤ လၢအမ့ၢ်ဝဲဒၣ် တၢ်မၤ ပကမၤလၤမၤကပီၤသကိး ခရံာ်ကစၢ်စီၤပၤတဂၤအံၤဒ်လဲၣ်, တၢ်သံကွၢ်ဖိတဘီအံၤအဖီလာ်န့ၣ် ပကဒိးန့ၢ်ဘၣ်တၢ်အစဲဖိသၢခါစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကနၣ်က့ၤ တၢ်သူၣ်ဝံၣ်သးဆၢသ့ၣ်တဖၣ် ဖဲမ့ၢ်က ပဖိပလံၤသူၣ်ဘီၣ်သးစၢ်သ့ၣ်တဖၣ် သးဝံၣ်ဝဲတၢ်သူၣ်ဝံၣ်သးဆၢမ့ၢ်ဂ့ၤ, ဒ်န့ၣ်အသိးပတၢ်အိၣ်ဖှိၣ်ခွါယၢၢ် ဖဲမ့ၢ်ကပသးဝံၣ်တ့ၢ်လံ တၢ်သူၣ်ဝံၣ်သးဆၢတယုၢ်အံၤညါပူၤန့ၣ် ပမ့ၢ်ကွၢ် ပမ့ၢ်ကနၣ်လီၤတံၢ်လီၤဆဲးန့ၣ် တၢ်အစဲသ့ၣ်တဖၣ်န့ၣ် အိၣ်ဝဲဒၣ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. မ့ၢ်ဒၣ်တၢ်ဟဲခီဖျိလၢကစၢ်ယွၤကလုၢ်ကထါလိၤလိၤအသိးန့ၣ်ဒီး ပကဒိးန့ၢ်ဘၣ်တၢ်အစဲသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး တၢ်အစဲ တၢ်စံးဆၢတၢတမံၤ လၢပဒိးန့ၢ်ဘၣ်ဝဲန့ၣ် မ့ၢ်ဝဲဒၣ် ပကမၤလၤမၤကပီၤသကိး ခရံာ်ကစၢ်စီၤပၤအံၤ ခီဖျိတၢ်ကတဲာ်ကတီၤသးလၢလၢပှဲၤပှဲၤ, တၢ်ကတဲာ်ကတီၤသးလၢလၢပှဲၤပှဲၤန့ၣ်လီၤ. ပမ့ၢ်ကွၢ်ဝဲဒၣ်လၢလံာ်လူၤကၣ်အဆၢဒိၣ် 19 အဆၢဖိ 28 တုၤလၢလၢ 35 ပူၤန့ၣ် ပာ်ဖျါထီၣ်ဝဲဒၣ် ကစၢ်ခရံာ်လဲၤနုာ်ဆူဝ့ၢ်ယရူၤၡလ့ၣ်အခါန့ၣ် အဝဲဆိးကါဝဲဒၣ်ကသ့ၣ်ယီၤဖိတဒူ လၢပှၤတဒိးဒံးအီၤနီတဘျီ. အဃိန့ၣ်ဒီး ပမ့ၢ်ကွၢ်က့ၤကစၢ်ခရံာ်လဲၤနုာ်ဆူဝ့ၢ်ပူၤ ဖဲလၢအလဲၤတုၤဃီၤဆူကစၢၢ်သ့ၣ်စၤအံၤအခီၣ်ထံး ဘ့းသဖးက့အဆၢကတီၢ်န့ၣ် အဝဲပျၢ်လီၤဝဲဒၣ်အပျဲၢ်ဖိခံဂၤ ဒ်သိးကလဲၤဃုန့ၢ်ဝဲဒၣ် ကသ့ၣ်ယီၤဖိတဒူ လၢအဝဲကလဲၤဒိးနုာ်ဝဲဒၣ်ဆူဝ့ၢ်ယရူၤၡလ့ၣ်ပူၤအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်တၢ်လဲၤဒိးကသ့ၣ်ယီၤ, ပမ့ၢ်ကွၢ်တၢ်လဲၤဒိးကသ့ၣ်ယီၤဆူဝ့ၢ်ယရူၤၡလ့ၣ်ပူၤ အခီပညီ, အခီပညီန့ၣ် ပာ်တၢ်ပာ်ဖျါထီၣ်ဝဲဒၣ် တၢ်ပနီၣ်ဖိတခါ ဒ်အမ့ၢ်ဝဲဒၣ် စီၤပၤလၢအမၤနၢၤတၢ်တဂၤအသိးလီၤ. စီၤပၤလၢအမၤနၢၤတၢ်တဂၤအသိးလီၤ. ပမ့ၢ်ကွၢ်စီၤပၤမ့ၢ်ဟဲဒိးကသံအီၤ ခီပညီန့ၣ် မ့ၢ်ဝဲဒၣ်တၢ်မူၤတၢ်ခုၣ် တၢ်ဃူတၢ်ဖိးအပနီၣ်လီၤ. တၢ်ဒုးတၢ်ယၤတအိၣ်ဘၣ်, တၢ်မူၤတၢ်ခုၣ်ခဲလၢာ်လီၤ. ဘၣ်ဆၣ်စီၤပၤမ့ၢ်ဒိးကသံ ခီပညီန့ၣ် မ့ၢ်ဒၣ်တၢ်ဒုးတၢ်ယၤ တၢ်ကိၢ်တၢ်ဂီၤအပနီၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲကလဲၤဆူဝ့ၢ်ယရူၤၡလ့ၣ်အပူၤ ဒီးဒိးထီၣ်ဝဲကသံၣ်ယီၤဖိအခီပညီန့ၣ် မ့ၢ်ဝဲဒၣ်တၢ်ဃူတၢ်ဖိး တၢ်မူၤတၢ်ခုၣ် တၢ်ဃူတၢ်ဖိးအစီၤပၤဖးဒိၣ်အပနီၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဒီးဝဲဒၣ် လူၤကၣ်အဆၢဒိၣ် 19 အဆၢဖိ 28 စံးဝဲဒၣ်ဒ်လဲၣ်န့ၣ်, ဒီးစံးတၢ်န့ၣ်တဖၣ်ဝံၤဒီး လဲၤလၢညါ လၢအကလဲၤထီၣ်ဆူယရူၤၡလ့ၣ်လီၤ. တၢ်အံၤန့ၣ်မ့ၢ်ဝဲဒၣ်ကစၢ်ခရံာ်အနီၢ်ကစၢ်ဒၣ်ဝဲ ဖဲလၢအဝဲတချုးမၢလီၤဝဲဒၣ်အပျဲၢ်အဘီၣ်ခံဂၤအဆၢကတီၢ်န့ၣ် အဝဲအနီၢ်ကစၢ်ဒၣ်ဝဲ ထံၣ်လိာ်အသးဒီးကသ့ၣ်ယီၤအကစၢ်, ဒီးကတဲာ်ကတီၤဆိပာ်စၢၤဝဲဒၣ်လၢ အဝဲကဆိးကါဝဲဒၣ် ကသ့ၣ်ယီၤဖိတဒုအံၤအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီးပထံၣ်ဘၣ်ဝဲဒၣ် ပကထံၣ်ဘၣ်ဝဲဒၣ်စ့ၢ်ကီး ကစၢ်ခရံာ်အပျဲၢ်အဘီၣ်ခံဂၤစ့ၢ်ကီး ဖဲလၢကစၢ်ခရံာ်တဲအီၤဝံၤတဘျီဃီန့ၣ် ပမ့ၢ်ကွၢ်က့ၤ ဒ်သိးကလဲၤမူန့ၢ်ကသ့ၣ်ယီၤဖိအဆၢကတီၢ်အခါန့ၣ် အပျဲၢ်အဘီၣ်ခံဂၤစလၢာ်န့ၣ် အဝဲသ့ၣ်တတဲအါတၢ်နီတမံၤဘၣ်. ဒ်န့ၣ်အသိးတထူးဆၢထူးကတီၢ်, တသူးဆၢသူးကတီၢ်ဘၣ်. အဝဲသ့ၣ်လဲၤဝဲတဘျီဃီစ့ၢ်ကီးန့ၣ်လီၤ. တၢ်အံၤပာ်ဖျါထီၣ်ဝဲဒၣ် အဝဲသ့ၣ်အိၣ်ကတဲာ်ကတီၤအသးထီဘိလၢအကစၢ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ, ဖဲလၢပကစၢ်ခရံာ်တချုးအဝဲစးထီၣ် မၤတၢ်ကယဲၢ်မ့ၢ်တၢ်မၤတမံၤဂ့ၤတမံၤဂ့ၤအဖီခိၣ်န့ၣ် အဝဲအိၣ်ကတဲာ်ကတီၤဆိပာ်စၢၤအသးလၢလၢပှဲၤပှဲၤ, ဒီးတၢ်တခါအံၤန့ၣ် ပမ့ၢ်ကွၢ်က့ၤကစၢ်ယ့ၣ်ၡူးခရံာ် မ့ၢ်အတၢ်ဂံၢ်ဆူၣ်ဘါဆူၣ်တခါ, ဒီးမ့ၢ်လုၢ်လၢ်တခါလၢအဝဲပာ်ဖျါထီၣ် လုၢ်လၢ်လၢအဂ့ၤတခါလၢ အဝဲပာ်ဖျါထီၣ်ဝဲဒၣ်လၢအပျဲၢ်အဘီၣ်သ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးပမ့ၢ်ကွၢ်ကဒီးဖဲလၢအစးထီၣ် ဖံးထီၣ်ဖီၣ်ထီၣ်ဝဲဒၣ်တၢ်သးခုကစီၣ်တၢ်ဖံးတၢ်မၤလံန့ၣ် အနီၢ်ကစၢ်ဒၣ်ဝဲန့ၣ် အိၣ်ကတဲာ်ကတီၤဆိပာ်စၢၤအသးလၢလၢပှဲၤပှဲၤ လၢတၢ်ဒူၣ်တၢ်အီၣ်အသီ 40, ဒီးဃုထၢဆိပာ်စၢၤဝဲဒၣ်အပျဲၢ်အဘီၣ်သ့ၣ်တဖၣ်လၢကပိာ်အခံ လၢအကနုာ်လီၤဆူဝ့ၢ်ယရူၤၡလ့ၣ်အဆၢကတီၢ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ပမ့ၢ်ဆိကမိၣ်ထီၣ်က့ၤ တၢ်အိၣ်မူလၢအဖျိးစိ, တၢ်အိၣ်မူလၢအိၣ်ဒီးတၢ်မၤနၢၤထီဘိန့ၣ် အဝဲသ့ၣ်တဖၣ်န့ၣ် အိၣ်ဒီးတၢ်ကတဲာ်ကတီၤသးထီဘိလၢအတၢ်အိၣ်မူအတၢ်လဲၤဆူညါအဂီၢ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤပှၤလၢပၢတၢ်တဖၣ် လၢအပၢတၢ်အလီၢ်မ့ၢ်ဂ့ၤ, ဒ်န့ၣ်အသိး ခိၣ်နၢ်သ့ၣ်တဖၣ်လၢအဝဲသ့ၣ် တီခိၣ်ရိၣ်မဲ ကဲခိၣ်ကဲနၢ်အလီၢ်မ့ၢ်ဂ့ၤ, ဒ်န့ၣ်အသိး ပှၤမၤတၢ်ဖိလၢပှၤမၤတၢ်ဖိအလီၢ်မ့ၢ်ဂ့ၤ, ဒ်န့ၣ်အသိး ပှၤမၤလိတၢ်ဖိလၢအမၤလိတၢ်အလီၢ်မ့ၢ်ဂ့ၤ, အဝဲသ့ၣ်တဖၣ်ဘၣ်အိၣ်ကတဲာ်ကတီၤအသးလၢလၢပှဲၤပှဲၤ, မ့ၢ်အိၣ်ကတဲာ်ကတီၤအသးလၢလၢပှဲၤပှဲၤအဃိန့ၣ်ဒီး ကဲထီၣ်ပှၤဖျိးစိ ဒီးပှၤလၢအမၤနၢၤတၢ် လၢအတၢ်အိၣ်မူအတၢ်လဲၤကတိၤကတီၤဘၣ်တကတီၢ်အပူၤစ့ၢ်ကီးန့ၣ်လီၤ. အဃိန့ၣ်ဒီးပဝဲ ပှၤကူပှၤကညီသ့ၣ်တဖၣ်စ့ၢ်ကီး ဒ်သိးပသးအနံၣ်အလါအပတီၢ်ဒၣ်ဝဲန့ၣ် ပတၢ်အိၣ်ကတဲာ်ကတီၤလိာ်သးသ့ၣ်တဖၣ်န့ၣ် တသံတသိးလိာ်သးဘၣ်. ပမ့ၢ်ကွၢ်က့ၤ လၢသးစၢ်အဆၢကတီၢ်, သးစၢ်အဆၢကတီၢ်န့ၣ် ပမ့ၢ်ပှၤသ့ၣ်တဖၣ်လၢ ဂုာ်ကျဲးစၢး ဖံးတၢ်မၤတၢ် ကတဲာ်ကတီၤတၢ်လၢဟီၣ်ခိၣ်အဂီၢ်, ဒ်န့ၣ်အသိး ပမ့ၢ်ကွၢ်က့ၤလၢသူၣ်က့သးပှၢ်အဆၢကတီၢ်, သူၣ်က့သးပှၢ်အဆၢကတီၢ် လၢအသးနံၣ်အလါအပတီၢ်အဖီခိၣ်န့ၣ် မ့ၢ်ပှၤသ့ၣ်တဖၣ်လၢကတဲာ်ကတီၤဂုာ်ဟံးန့ၢ် ဒီး ဂုာ်လဲၤဆူညါ လၢကကွၢ်ဃီဆူ မုၢ်နံၤခံကတၢၢ်အဂီၢ်န့ၣ် မ့ၢ်ပှၤသ့ၣ်တဖၣ်လၢအိၣ်ကတဲာ်ကတီၤအသး တဒ်သိးလိာ်အသးစ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်ကဒီးဖဲလံာ်မးသဲအဆၢဒိၣ် 24 အဆၢဖိ 44 စံးဝဲဒၣ်ဒ်လဲၣ်န့ၣ်, မၤသးဒ်န့ၣ်ဒီး အိၣ်ကတဲာ်ကတီၤစ့ၢ်ကီးသုသးတက့ၢ်. အဂ့ၢ်ဒ်အံၤ, နၣ်ရံၣ်လၢသုတဆိကမိၣ်န့ၣ် ပှၤကညီဖိခွါအံၤကဟဲဝဲလီၤ. အဃိန့ၣ်ဒီး လၢဟီၣ်ခိၣ်တဘ့ၣ်အံၤအပူၤ ပမ့ၢ်ကွၢ်က့ၤ ပဝဲပှၤကူပှၤကညီသ့ၣ်တဖၣ် လၢဟီၣ်ခိၣ်အဂီၢ် ပအိၣ်မူလၢဟီၣ်ခိၣ်တဘ့ၣ်အံၤအပူၤအသိးန့ၣ် လၢဟီၣ်ခိၣ်အဂီၢ်န့ၣ် ပအိၣ်မူကတဲာ်ကတီၤတ့ၢ်လံပသး လၢတၢ်ဖံးအီၣ်မၤအီၣ်အဂီၢ်မ့ၢ်ဂ့ၤ, ဒ်န့ၣ်အသိး ပကအီၣ်ဘၣ်အီဘၣ် ပကကူဘၣ်သိးဘၣ် ဒီးကယဲၢ်မ့ၢ်တၢ်လၢအလိၣ်ဒီးဟီၣ်ခိၣ်အဂီၢ်န့ၣ် ပဂုာ်ကျဲးစၢးကတဲာ်ကတီၤဝဲဒၣ် တၢ်ဂ့ၢ်တခါဂ့ၤတခါဂ့ၤအဖီခိၣ်န့ၣ် ပဂုာ်ကျဲးစၢးကတဲာ်ကတီၤတ့ၢ်လံပသးအသိးန့ၣ်ဒီး မုၢ်နံၤခံကတၢၢ်အဂီၢ်စ့ၢ်ကီး ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ကတဲာ်ကတီၤပနီၢ်သးအတၢ်အိၣ်မူအိၣ်ဂဲၤ ခီဖျိ ပကဘၣ်အိၣ်ဒီးတၢ်စူၢ်တၢ်နာ်အဂၢၢ်အကျၢၤ, ခီဖျိပကဘၣ်မုၢ်လၢ်တၢ်လၢယွၤ, ခီဖျိပကဘၣ်ပာ်ဂံၢ်ပာ်ဘါယွၤ, တၢ်သ့ၣ်တဖၣ်အံၤန့ၣ် မ့ၢ်တၢ်ဂ့ၢ်တၢတဘီ, တၢ် စံးဆၢတၢတဘီ လၢပကမၤလၤမၤကပီၤသကိးကစၢ်ခရံာ် လၢတၢ်ကတဲာ်ကတီၤသး, ပအိၣ်ကတဲာ်ကတီၤသးလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးတၢ်စံးဆၢခံဘီတဘီ, တၢ်စံးဆၢခံဘီတဘီန့ၣ် မ့ၢ်ဝဲဒၣ် ပကမၤလၤမၤကပီၤသကိး ခရံာ်ကစၢ်စီၤပၤ ခီဖျိတၢ်စံးထီၣ်ပတြၢၤယွၤ, တၢ်စံးထီၣ်ပတြၢၤယွၤ. အဃိန့ၣ်ဒီးပမ့ၢ်ကွၢ်က့ၤ ဖဲလၢ လံာ်လူၤကၣ်အဆၢဒိၣ် 19 အဆၢဖိ 36 တုၤလီၤလၢ 40 ပူၤန့ၣ် ပကထံၣ်ဘၣ်ဝဲဒၣ် တၢ်စံးထီၣ်ပတြၢၤယွၤအဂ့ၢ်န့ၣ်လီၤ. ပထံၣ်ဘၣ်ဝဲဒၣ်ပှၤယူဒၤဖိသ့ၣ်တဖၣ် ကွၢ်လၢ်တ့ၢ်ဝဲဒၣ် စီၤပၤလၢကဟဲတဂၤ အကျဲန့ၣ် ယံာ်တ့ၢ်မးလံ, ယံာ်တ့ၢ်မးလၢနံၣ်အကယၤတဖၣ်အကယၤလီၤ. ခီဖျိလၢရိမ့ၤအတၢ်ပၢတၢ်ပြးအံၤ ဒိၣ်စိဝဲအဝဲသ့ၣ်အဃိန့ၣ်ဒီး အဝဲသ့ၣ်မုၢ်လၢ်ဝဲဒၣ် စီၤပၤလၢကဟဲအုၣ်က့ၤခီၣ်က့ၤတဂၤ အဝဲသ့ၣ်မုၢ်လၢ်ဝဲဒၣ်လၢ စီၤပၤမ့ၣ်ၡံအၤတဂၤ လၢကဟဲအုၣ်က့ၤခီၣ်က့ၤအဝဲသ့ၣ်တဖၣ်အဂီၢ်လီၤ. အဃိန့ၣ်ဒီး ဖဲလၢအဝဲသ့ၣ်ထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးခရံာ် လဲၤနုာ်ဆူဝ့ၢ်ယရူၤၡလ့ၣ်ပူၤ ဒိးထီၣ်ကသ့ၣ်ယီၤဖိလံန့ၣ် အဝဲသ့ၣ်နာ်ဝဲဒၣ်လၢအဝဲအံၤန့ၣ် မ့ၢ်ဝဲဒၣ် ပှၤအံၣ်စရ့လးဖိတဖၣ်အစီၤပၤ လၢအဟဲလၢယွၤအမံၤတဂၤလီၤ. အဃိန့ၣ်ဒီး ဖဲလၢကစၢ်ယ့ၣ်ၡူးခရံာ်အဝဲဒိးထီၣ်ဝဲဒၣ် ကသ့ၣ်ယီၤဖိ ဒီးလဲၤနုာ်လီၤဆူဝ့ၢ်ယရူၤၡလ့ၣ်အဆၢကတီၢ်န့ၣ် ပှၤဒါလီၤဝဲဒၣ်စ့ကူစ့ကၤသ့ၣ်တဖၣ်လၢကျဲပူၤလီၤ. အပျဲၢ်အဘီၣ်သ့ၣ်တဖၣ် ဒီးပှၤဂီၢ်မုၢ်သ့ၣ်တဖၣ် သူၣ်ခုသးခု ဒီးစံးထီၣ်ပတြၢၤယွၤလၢအကလုၢ်ဖးဒိၣ်, ဒီးဟံးန့ၢ်ဝဲဒၣ်ဆူၣ်ပျိၣ်အဒ့တဖၣ်ဒီးလၢသဂၢၢ်အီၤန့ၣ် ပကထံၣ်ဘၣ်ကဒီးဝဲဒၣ်ဖဲလံာ်စီဆှံ လံာ်ယိၤဟၣ်အဆၢဒိၣ် 12 အဆၢဖိ 13 ပူၤစ့ၢ်ကီး ပာ်ဖျါထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဝဲဒၣ် တုၤမ့ၢ်ထီလာ်အမုၢ်နံၤတုၤလီၤကလံန့ၣ် ပကထံၣ်ဘၣ်ဝဲဒၣ် တၢ်ထီလာ်အပနီၣ်သ့ၣ်တဖၣ် လၢဘၣ်တၢ်စူးကါအီၤ, ဘၣ်တၢ်စူးကါအီၤဝဲဒၣ်, ပမ့ၢ်ကွၢ်ဝဲဒၣ် ထဲ 1 စီၤပၤ, ထဲ 1 စီၤပၤအဆၢဒိၣ် 6 အဆၢဖိ 29 အပူၤန့ၣ် ပကထံၣ်ဘၣ်ဝဲဒၣ် တၢ်သဂၢၢ်ခရံာ်လၢဆူၣ်ပျိၣ်အဒ့ ဒီးအလၣ်သ့ၣ်တဖၣ်အခီပညီန့ၣ်မ့ၢ်ဝဲဒၣ် တၢ်ဃံတၢ်လၤ, တၢ်ဆိၣ်ဂ့ၤဆိၣ်ဝါ, တၢ်မၤနၢၤ, ဒီးတၢ်အဒိၣ်ကတၢၢ်န့ၣ် မ့ၢ်ဝဲဒၣ် တၢ်လၤတၢ်ကပီၤအပနီၣ်လီၤ. ပမ့ၢ်ကွၢ်လၢပအိၣ်လီၤဒုး ဆူၣ်ပျိၣ်ဒ့ဒုးတအိၣ်ညီနုၢ်ဘၣ်. အဃိန့ၣ်ဒီး ပမၤလၢသ့ၣ်လၣ်ဝၣ်လၣ်လၢပအိၣ်ညီနုၢ်ဘၣ်လီၤ. အဃိန့ၣ်ဒီးတၢ်သ့ၣ်တဖၣ်အံၤအခီပညီန့ၣ် မ့ၢ်ဝဲဒၣ် တၢ်ဃံတၢ်လၤ, တၢ်ဆိၣ်ဂ့ၤဆိၣ်ဝါ, တၢ်မၤနၢၤဒီးအဒိၣ်ကတၢၢ်တၢ်လၤတၢ်ကပီၤအပနီၣ်န့ၣ်လီၤ. ဒ်န့ၣ်အသိးလီၤ, လၢတၢ်သးခုအပူၤန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် ကိးသတြီထီၣ်ဝဲဒၣ် တၢ်ကတိၤဖိတဘီလၢမ့ၢ်ဝဲဒၣ် ဟိၤစဲနၤ, ဟိၤစဲနၤ, တၢ်ကတိၤဖိအံၤန့ၣ် ပကထံၣ်ဘၣ်ဖဲစံးထီၣ်ပတြၢၤ 118 အဆၢဖိ 25 အပူၤန့ၣ် ပာ်ဖျါထီၣ်ဝဲဒၣ် အခီပညီန့ၣ်မ့ၢ်ဝဲဒၣ် အုၣ်က့ၤခီၣ်က့ၤခဲကနံၣ်အံၤတက့ၢ်, အုၣ်က့ၤခီၣ်က့ၤခဲကနံၣ်အံၤတက့ၢ်. အဃိန့ၣ်ဒီး ပမ့ၢ်ကွၢ်က့ၤ ကစၢ်ခရံာ်အတၢ်လဲၤဆူ ယရူၤၡလ့ၣ် တၢ်လဲၤတဘျီအံၤန့ၣ် တမ့ၢ်တၢ်လဲၤလၢအမုာ်, တမ့ၢ်တၢ်လဲၤလၢအဘီၣ်အညီဘၣ်. ဘၣ်ဆၣ် အနီၢ်ကစၢ်ဒၣ်ဝဲ ပာ်လီၤအသးကျၢၢ်မူဆှု ဒီးလဲၤဝဲဒၣ်လီၤ. မ့ၢ်တၢ်လဲၤလၢခံကတၢၢ်, မ့ၢ်တၢ်လဲၤလၢခံကတၢၢ်, ဒီးမ့ၢ်တၢ်လၢအဘၣ်မၤဝဲလၢဟီၣ်ခိၣ်ချၢ တၢ်ဖံးတၢ်မၤလၢအဘၣ်မၤဝဲလၢဟီၣ်ခိၣ်တဘ့ၣ်အပူၤန့ၣ် မ့ၢ်တၢ်မၤလၢခံကတၢၢ်, ဒီးမ့ၢ်တၢ်မၤဖးဒိၣ်, ဒီးမ့ၢ်တၢ်မၤအဒိၣ်ထီကတၢၢ်တမံၤစ့ၢ်ကီးန့ၣ်လီၤ. ဒ်န့ၣ်အသိးလီၤ, ပမ့ၢ်ကွၢ်ကဒီးဖဲလံာ်မးသဲအဆၢဒိၣ် 21 အဆၢဖိ 6 တုၤလၢ 9 န့ၣ် ပာ်ဖျါထီၣ်ဝဲဒၣ် အတၢ်လဲၤတဘျီအံၤ ဘၣ်တၢ်တူၢ်လိာ်အီၤ လီၤဘီလီၤမုၢ်တုၤဒၣ်လဲာ်. ပမ့ၢ်ကွၢ်ကဒီးဖဲလံာ်လူၤကၣ်အဆၢဒိၣ် 19 အဆၢဖိ 39 န့ၣ် ပာ်ဖျါထီၣ်ဝဲဒၣ် အတၢ်လဲၤတဘျီအံၤ လဲၤနုာ်တဘျီ, လဲၤနုာ်လီၤတဘျီ ပှၤသဂၢၢ်အီၤ လီၤဘီလီၤမုၢ်အံၤန့ၣ် ပှၤဖၤရံၤၡဲသ့ၣ်တဖၣ်အံၤန့ၣ် အသူၣ်အ့န့အသးအ့န့ဘၣ်အသး လၢပှၤဂီၢ်မုၢ်သ့ၣ်တဖၣ်အတၢ်ကိးသတြီထီၣ်အကလုၢ်ဖးဒိၣ်အံၤန့ၣ် လီၤဂာ်ဒ်သိး ပှၤလၢအဘၣ်တၢ်မၤအၢမၤနးအီၤသ့ၣ်တဖၣ် အတၢ်ကိးထီၣ်ဃ့ထီၣ်တၢ်မၤစၢၤဆူအကစၢ်စီၤပၤအအိၣ်အသိးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤတၢ်ဂ့ၢ်တခါအံၤန့ၣ် တၢ်ဂ့ၢ်တခါအံၤအဖီခိၣ်န့ၣ် ပဒိးန့ၢ်ဘၣ်တၢ်မၤလိတခါ လၢအမ့ၢ် ဖဲလၢပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်ဘၣ်ယိၣ်ဘၣ်ဘီ, တၢ်နးတၢ်ဖှီၣ်အဆၢကတီၢ်န့ၣ် ပသုတ response က့ၤအီၤ, ပသုတတုံ့ပြန်က့ၤအီၤလၢတၢ်ကအုကစွါ, တၢ်ဘၣ်တ့ၢ်ဘၣ်ကမၣ်လိာ်သး, ဒီးတၢ်သူၣ်ဟးဂီၤသးဟးဂီၤတဂ့ၤ. မ့မ့ၢ်တခီ ပကဘၣ်မ့ၢ်ပှၤသ့ၣ်တဖၣ်လၢ ကိးပသူထီၣ်ဆူကစၢ်အအိၣ်, ဒီးဃ့တၢ်မၤစၢၤဆူကစၢ်အအိၣ်, ကွၢ်ဃီၤတၢ်ဆူကစၢ်အအိၣ်, ဒီးစံးဘျုးစံးထီၣ်ပတြၢၤ တၢ်အဘျုးအဖှိၣ်ကသ့အဂီၢ်န့ၣ် မ့ၢ်တၢ်စံးဆၢဖိခံဘီတဘီလၢအသိၣ်လိပှၤ လၢပက ဘၣ်မူထွဲမၤထွဲ ဒီးမၤထွဲအီၤအဂီၢ်စ့ၢ်ကီးန့ၣ်လီၤ. ဒီးတၢ်စံးဆၢသၢဘီတဘီဒီးအကတၢၢ်တဘီန့ၣ် မ့ၢ်ဝဲဒၣ် ပကမၤလၤမၤကပီၤသကိး ခရံာ်ကစၢ်စီၤပၤအံၤ ခီဖျိတၢ်မၤကဆှီထီၣ်က့ၤပသး, ခီဖျိတၢ်မၤကဆှီထီၣ်က့ၤပသးန့ၣ်လီၤ. ပမ့ၢ်ကွၢ်ကဒီးဖဲလံာ်လူၤကၣ်အဆၢဒိၣ် 19 အဆၢဖိ 45 ပူၤလၢ တုၤလၢ 48 ပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်မၤကဆှီထီၣ်ကွံာ်ဝဲဒၣ်တၢ်လုၢ်ဟံၣ်အဂ့ၢ်န့ၣ် ပကထံၣ်ဘၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ပမ့ၢ်ကွၢ်တၢ်ဆၢကတီၢ်န့ၣ်မ့ၢ်ဝဲဒၣ် ပူၤလ့ကပၤအဆၢကတီၢ်အဃိန့ၣ်ဒီး ပမ့ၢ်ကွၢ်က့ၤလၢဝ့ၢ်ယရူၤၡလ့ၣ်အပူၤန့ၣ် ပဝဲမးဒီး ပှၤကညီအိၣ်အါမးနီၤ, ပှၤအိၣ်အါမးအဃိန့ၣ်ဒီး ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲမံဝဲဒၣ်ဖဲလၢ ဘ့းသနံသဝီ, ဒီးလၢခံတနံၤမုၢ်ဆ့ၣ်ထီၣ်မးန့ၣ် အဝဲလဲၤနုာ်လီၤဆူတၢ်လုၢ်ဟံၣ် ဒီးဟီထီၣ်ကွံာ်ဝဲဒၣ် ပှၤဆါတၢ်ပှ့ၤတၢ်သ့ၣ်တဖၣ် ဒီးပှၤလဲၤတိၢ်သ့ၣ်တဖၣ်, ဒ်န့ၣ်အသိး ဖဲန့ၣ်အဆၢကတီၢ်န့ၣ် ပှၤယူဒၤဖိလၢအသးအိၣ် 18 နံၣ်ကိးဂၤဒဲးန့ၣ် ဘၣ်ဟ့ၣ်ဝဲဒၣ်တၢ်အခိအသွဲ, တၢ်အခိအသွဲလီၤ. ပှၤဟ့ၣ်မံတန့ၢ်, အဝဲသ့ၣ်တဖၣ်မံဟ့ၣ်ဝဲမံတန့ၢ်န့ၣ် ပှၤလဲၤဟံးန့ၢ်က့ၤ ပှၤလဲၤသ့က့ၤအတၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. အဃိန့ၣ်ဒီးကျးအိၣ်လၢတၢ်လုၢ်ဟံၣ်ပူၤ ကိးဖျၢၣ်ဒဲးစ့ၢ်ကီး ဘၣ်တၢ်ဟ့ၣ်ဝဲဒၣ်တၢ်အခိအသွဲလီၤ. အဃိန့ၣ်ဒီးပမ့ၢ်ကွၢ်က့ၤတၢ်လုၢ်ဟံၣ်န့ၣ် အိၣ်ဒီးအဒူၣ်အဆၢစ့ၢ်ကီးန့ၣ်လီၤ. တၢ်လီၢ်လၢပှၤလဲၤနုာ်ဘၣ်အဆိကတၢၢ်န့ၣ် မ့ၢ်ဝဲဒၣ်ပှၤတခီဘီမုၢ်အလီၢ်, ဒ်န့ၣ်အသိးခံပတီၢ်တပတီၢ်န့ၣ် မ့ၢ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အဂီၢ်, ဒ်န့ၣ်အသိးလၢခံကတၢၢ်, လၢခံကတၢၢ်အလီၢ်န့ၣ် မ့ၢ်ဝဲဒၣ် ပှၤလုၢ်တၢ်အဒိၣ်ကလဲၤနုာ်အဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ် အဝဲသ့ၣ်တဖၣ်အိၣ်စ့ၢ်ကီးဒီး အတၢ်သိၣ်တၢ်သီ တၢ်သိၣ်တၢ်ဘျၢသ့ၣ်တဖၣ်လၢပှၤတခီဘီမုၢ်ဖိသ့ၣ်တဖၣ် မ့ၢ်လဲၤနုာ်ကမၤဘၣ်ဆူ ပှၤအံၣ်စရ့လးဖိသ့ၣ်တဖၣ်အလီၢ်န့ၣ် ဘၣ်တၢ်စံၣ်ညီၣ်သံအီၤတဘျီဃီစ့ၢ်ကီးန့ၣ်လီၤ. အဃိန့ၣ်ဒီး ဖဲလၢပှၤတခီဘီမုၢ်သ့ၣ်တဖၣ်လဲၤနုာ်ဝဲသ့အလီၢ်န့ၣ် ပထံၣ်ဘၣ်ဝဲဒၣ်ကျးသ့ၣ်တဖၣ်အိၣ်အါမး, ဒီးတၢ်လုၢ်ဟံၣ်ပူၤန့ၣ် ကဲထီၣ်မးတၢ်ဆါတၢ်ပှ့ၤအလီၢ်, အဃိန့ၣ်ဒီးတၢ်ဘှ့ၣ်တၢ်ဘှီးတအိၣ်ဘၣ်, အိၣ်ထဲတၢ်အ့ၣ်လိာ်ဆိးက့လိာ်သး, ပှၤကိးကလူးဆါတၢ်ပှ့ၤတၢ်, ဒ်န့ၣ်အသိးဆၣ်ဖိကီၢ်ဖိသ့ၣ်တဖၣ်ကိးကလူးကလူးသီၣ်, ဒီးတၢ်အ့ၣ်တၢ်ဆံၣ်ဘၣ်အၢဘၣ်သီ, အိၣ်ထဲတၢ်လီၤပှီၢ်လၢနီၢ်သးတကပၤအဃိန့ၣ်ဒီး ကစၢ်ခရံာ်အနီၢ်ကစၢ်ဒၣ်ဝဲ လဲၤရှဲပျီကွံာ်ဝဲဒၣ် တၢ်လုၢ်ဟံၣ် ဒ်အမ့ၢ်ပှၤစံၣ်ညီၣ်ကွီၢ်တဂၤ, ဒ်အမ့ၢ်မ့ၣ်ၡံကၤတဂၤအသိးန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါအံၤစ့ၢ်ကီးလီၤတံၢ်လီၤဆဲး, ပထံၣ်ဘၣ်ဝဲဒၣ် အဝဲ ကစၢ်ခရံာ်အနီၢ်ကစၢ်ဒၣ်ဝဲ အဝဲမၤရှဲပျီဒၣ်ဝံၤခဲလၢာ်ဝံၤအလီၢ်ခံန့ၣ် အဝဲသိၣ်က့ၤသီက့ၤတၢ်လၢတၢ်လုၢ်ဟံၣ်ပူၤဒီနံၣ်ညါစ့ၢ်ကီးန့ၣ်လီၤ. အဃိန့ၣ်ဒီးတၢ်အံၤန့ၣ် မ့ၢ်တၢ်ဂ့ၢ်သ့ၣ်တဖၣ် လၢပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး လၢထီလါအမုၢ်နံၤ လၢအမ့ၢ်မုၢ်နံၤလီၤဆီအသိးန့ၣ်ဒီး ပမ့ၢ်ကွၢ်ကဒီးဖဲ 1 ကရံၣ်သူး အဆၢဒိၣ် 3 အဆၢဖိ 16 န့ၣ် ပထံၣ်ဘၣ်ဝဲဒၣ်စ့ၢ်ကီး သုမ့ၢ်ယွၤအတၢ်လုၢ်ဟံၣ်ဒီး ယွၤအသးအိၣ်ဝဲဆိးဝဲလၢသုပူၤလီၤ. ပှၤတဂၤဂၤမ့ၢ်မၤဟးဂီၤအတၢ်လုၢ်ဟံၣ်ဒီး ယွၤကမၤဟးဂီၤအီၤလီၤ. အဂ့ၢ်ဒ်အံၤ, ယွၤအတၢ်လုၢ်ဟံၣ် မ့ၢ်တၢ်စီဆှံဒီးသုမ့ၢ်အဝဲန့ၣ်လီၤ. အဃိန့ၣ်ဒီး လံာ်စီဆှံတတီၤအံၤစ့ၢ်ကီးသိၣ်လိပှၤလၢပနီၢ်ခိမ့ၢ် ယွၤအတၢ်လုၢ်ဟံၣ်အသိးန့ၣ်ဒီး ပကဘၣ်မၤကဆှၢကဆှီကိးနံၤကိးနၤဒဲး ခီဖျိတၢ်သန့ၤပသးလၢယွၤ, ဒ်န့ၣ်အသိးခီဖျိတၢ်ထုကဖၣ်, ခီဖျိတၢ်သးဝံၣ်စံးထီၣ်ပတြၢၤကစၢ်ယွၤ လၢတၢ်အိၣ်မူလၢအိၣ်မူဒ်တၢ်ဘၣ်ယွၤအသးန့ၣ် မ့ၢ်တၢ်ဒုးသ့ၣ်နီၣ်ထီၣ်လိာ်သကိးပသးလၢတၢ်ဂ့ၢ်ဖိသ့ၣ်တဖၣ်အံၤစ့ၢ်ကီးန့ၣ်လီၤ. အဃိန့ၣ်ဒီးတနံၤအံၤန့ၣ် မ့ၢ်ဝဲဒၣ်ဒ်အမုၢ်နံၤလီၤဆီတနံၤလၢအမ့ၢ်ဝဲဒၣ်ထီလါအမုၢ်နံၤအသိးန့ၣ်ဒီး ကစၢ်ယွၤကလုၢ်ကထါသ့ၣ်တဖၣ်အံၤ ကဒုးမူထီၣ်က့ၤပှၤအသီတဘျီ ဒီးပကမၤလီၤတံၢ်က့ၤပတၢ်အိၣ်မူ လၢပကမၤလၤမၤကပီၤသကိး ခရံာ်ကစၢ်စီၤပၤတဂၤအံၤ ခီဖျိတၢ်အိၣ်ကတဲာ်ကတီၤသးလၢလၢပှဲၤပှဲၤ, ခီဖျိတၢ်စံးဘျုးအီၤလၢလၢပှဲၤပှဲၤ, ဒ်န့ၣ်အသိး ခီဖျိတၢ်မၤကဆှီထီၣ်က့ၤပသး လၢပနီၢ်ခိနီၢ်သးန့ၣ် မ့ၢ်တၢ်ဟ့ၣ်ဘါလိာ်သကိးပသး လၢကစၢ်ကလုၢ်ကထါအံၤန့ၣ်လီၤ. မ်ယွၤဆိၣ်ဂ့ၤကစၢ်ကလုၢ်ကထါဒီးဆိၣ်ဂ့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. စံးဘျုးဘၣ်က့ၤသရၣ်မုၣ်လၢလူၤအီၣ်လုၢ်အီပှၤလၢကစၢ်ကလုၢ်ကထါ ယနာ်လၢကကဲထီၣ်သးတၢ်ဂံၢ်တၢ်ဘါလၢပှၤကိးဒံနီၢ်ဂၤဒဲးအဂီၢ်န့ၣ်လီၤ. ခဲအံၤန့ၣ် ဘိးဘၣ်သ့ၣ်ညါအိၣ်တ့ၢ်တခါ အဃိဒီးပသရၣ်ဟ့ၣ်သါကဘိးဘၣ်သ့ၣ်ညါန့ၢ်ပှၤလီၤ. ပမုၢ်ထူၣ်တၢ်ဘူၣ်တၢ်ဘါမ့ၢ်ဝံၤန့ၣ်ဒီး ပအိၣ်ဒီး နီၢ်ခိတၢ်ကတဲာ်ကတီၤ လၢပဝဲယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအဂီၢ်လီၤ. အဃိဒီး ပကဟံးန့ၢ်အီၤသကိးကိးဒံနီၢ်ဂၤဒဲး မ့ၢ်ဝံၤမး ပကလီၤမုၢ်လီၤဖးလိာ်သကိးပသး, ဒီးမ့မ့ၢ်လၢ အဖိမုၣ်ဖိခွါ ဖိသၣ်ဆံးသ့ၣ်တဖၣ်ဒ်န့ၣ် အဝဲသ့ၣ်ခီဖျိလၢ တနုာ်လီၤဒ်ဘူၣ်သ့ၣ်နီၣ်စီဆှံအဃိဒီး ကလဲၤဟံးအီၣ်ဆိဝဲ, ဒီးမ့မ့ၢ်လၢပဝဲလၢမ့ၢ်အပျဲၢ်အဘီၣ်သ့ၣ်တဖၣ်လၢနုာ်လီၤဘူၣ်သ့ၣ်နီၣ်စီဆှံဒ်န့ၣ် မ့ၢ်ဝံၤမး ပကဟံးန့ၢ်အီၣ်သကိး တၢ်အီၣ်တၢ်အီသ့ၣ်တဖၣ်, ဒီးတၢ်အီၣ်တၢ်အီသ့ၣ်တဖၣ်အံၤန့ၣ် ဘၣ်တၢ်ကတဲာ်ကတီၤန့ၢ်ပှၤလၢပသရၣ်မုၣ်အဲၣ်ဒု, ပနီၢ်သရၣ်မုၣ်အဲၣ်ဒု လၢအမ့ၢ်ဝဲဒၣ် ပညါတိဒီး ဟံၣ်ဖိဃီဖိ ဒူၣ်ဖိထၢဖိသ့ၣ်တဖၣ်အဃိဒီး ခဲကၢၢ်လၢ ပှၤလၢကဘါထုကဖၣ်တၢ် ပကသ့ၣ်နီၣ်ဘၣ်စ့ၢ်ကီး ပညါတိ နီၢ်သရၣ်မုၣ်အဲၣ်ဒု ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် လီၤဆီဒၣ်တၢ်ပညါမ့ၢ်ဂ့ၤ, ဒီးဖိမုၣ်ဖိခွါ ဒီပုၢ်ဒီဝဲၢ်သ့ၣ်တဖၣ်အဂီၢ်, ဃုာ်ဒီး တမုၢ်တခွါဘူးတံၢ်သ့ၣ်တဖၣ်လၢအိၣ်လၢထံဂၤကီၢ်ဂၤ ထံဆၢကီၢ်ဆၢထံလီၢ်ကီၢ်ပူၤသ့ၣ်တဖၣ် သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါ, ဒီးတၢ်ကတဲာ်ကတီၤန့ၢ်ပှၤတၢ်အီၣ်တၢ်အီ အဂံၢ်ထံးခီၣ်ဘိဒ်န့ၣ် မ့ၢ်ဒၣ်လၢတၢ်သ့ၣ်နီၣ်ထီၣ်က့ၤပၢ် လၢအလဲၤပူၤကွံာ်ဟီၣ်ခိၣ် လၢအမ့ၢ်ဝဲဒၣ်တၢ်သ့ၣ်နီၣ်ထီၣ်က့ၤပတံၤသ့ၣ်ခိၣ်ကၠီၣ်ခါ, မ့ၢ်ဒၣ်တၢ်သ့ၣ်နီၣ်ထီၣ်က့ၤ ဒီးအိၣ်ဒီးတၢ်ကတဲာ်ကတီၤလၢပဝဲကိးဒံနီၢ်ဂၤဒဲးအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. ဒီးပှၤလၢကဃ့ဘါထုကဖၣ်န့ၢ်ပှၤတၢ်လၢလၢပှဲၤပှဲၤလၢသရၣ်မုၣ်မူဒါ, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်အိၣ်န့ၣ်လီၤ. အဆိန့ၣ် ပကသးဝံၣ်တၢ်ထုကဖၣ်အဆၢကတီၢ်ထဲတဆၢ. လၢသးတဖျၢၣ်ဃီ ပဃ့ဘါထုကဖၣ်သကိး, လၢပှဲၤဒီးတၢ်အဲၣ် လၢပှဲၤဒီးတၢ်သးကညီၤသုတၢ်လၢပသးဘိစီဆှံကစၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤဒိၣ်မးန့ၣ်လီၤ. လၢဃုနံၤဃုသီအတီၢ်ပူၤ ကစၢ်ယွၤဆှၢခီဖျိပှၤ လီၤလိၢ်လီၤလးဒိၣ်မး, ပလဲၤခီဖျိပှဲၤဒီးယွၤအဘျုးအဖှိၣ် ယွၤအတၢ်ဆိၣ်ဂ့ၤ, ပတတုၤဘၣ်ဆူတၢ်ဟးဂူာ်ဟးဂီၤ တၢ်လီၤမုၢ်လီၤမၢ်နီတဂၤဘၣ်အဃိဒီး ပစံးဘျုးက့ၤကစၢ်ဒိၣ်မး, မ်ကစၢ်ယွၤအမံၤကဘၣ်တၢ်စံးထီၣ်ပတြၢၤအီၤန့ၣ်တက့ၢ်. တနံၤညါအံၤမ့ၢ်ကစၢ်အမုၢ်နံၤဒူၣ် မုၢ်နံၤစီဆှံ, ကစၢ်ယွၤဟ့ၣ်ပှၤတၢ်ဆၢကတီၢ် တၢ်ခွဲးတၢ်ယာ် တၢ်သဘျ့လၢလၢပှဲၤပှဲၤ လၢပကသုးဘူးဘၣ်ပသးလၢကစၢ်အခီၣ်ထံးမဲာ်ညါ, ဒ်သိးဒီးပကနၢ်ဟူဘၣ်ကစၢ်ယွၤအကလုၢ်ကထါအဃိဒီး ပစံးဘျုးယွၤဒိၣ်မး လၢဟ့ၣ်ဒံးပှၤတၢ်ဆၢကတီၢ်တၢ်ခွဲးတၢ်ယာ် အဒိၣ်အအါဟ့ၣ်ပှၤတၢ်မူအသါ လၢပကမူဒီးမၤလၤမၤကပီၤဘၣ်ဒံးအီၤအဃိဒီး တၢ်ဘျုးဒိၣ်မးန့ၣ်လီၤ. မုၢ်ထူၣ်ဒီးကတီၢ်နၣ်ရံၣ်ဝဲအံၤ ပဟဲဘူၣ်ထီၣ်ဘါထီၣ်ကစၢ်သးဘိယွၤ, ပတဟဲ ပမ့ၢ်ဟဲခီလီနာ်က့ ပက့ၤလီၤပနာ်လၢပကပှဲၤဒီးကစၢ်ယွၤအကလုၢ်ကထါလၢပနၢ်ဟူဘၣ်တ့ၢ်အီၤ လၢတနံၤညါအံၤ ကကဲထီၣ်သးအတၢ်ဂံၢ်တၢ်ဘါလၢပဂီၢ်, ဒီးပကစိာ်မူအိၣ်မူမၤထွဲကသ့န့ၣ် မၤစၢၤဘၣ်န့ၣ်တက့ၢ်. ပၢ်စီဆှံပၢ်ကစၢ်ယွၤဧၢ, ဆၢကတီၢ်နၣ်ရံၣ်ခဲအံၤ နီၢ်ကစၢ်ဒၣ်ဝဲ ယဘၣ်ဃ့သကွံာ်ကညးတၢ်လၢပှဲၤခဲလၢာ်အဂီၢ်လီၤ. ဆိန့ၣ်ဝံသးစူၤကွၢ်ကပာ်ကွံာ်ယတၢ်ဂံၢ်စၢ်ဘါစၢ် တလၢတပှဲၤလၢအိၣ်ဒီးယၤ, ဒီးကွၢ်ကပာ်ကွံာ်စ့ၢ်ကီးပှဲၤကိးဂၤဒဲးပတၢ်ဂံၢ်စၢ်ဘါစၢ် လၢအိၣ်ဒီးပှၤတဂၤတမံၤတဂၤတမံၤ ဒီးတလိၣ်ဒိကနၣ်က့ၤတၢ်ထုကဖၣ် ဒ်တၢ်ဘၣ်နသးဒၣ်နဲအသိးန့ၣ်တက့ၢ်. ပၢ်စီဆှံကစၢ်ယွၤဧၢ, ပစံးဘျုးနၤဒိၣ်မး လၢတနံၤညါအံၤ မ့ၢ်ဝဲဒၣ်ထီလါအမုၢ်နံၤ ဒ်တၢ်ပာ်ပနီၣ်ဝဲဒၣ်အသိး, ဒီးမ့ၢ်ဝဲဒၣ်ပကစၢ်ခရံာ်သးဘိနီၢ်ကစၢ်ဒၣ်ဝဲလဲၤနုာ်ဆူဝ့ၢ်ယရူၤၡလ့ၣ် လၢပှဲၤဒီးတၢ်သူၣ်ခုသးခု, ဒီးဘၣ်တၢ်တူၢ်လိာ်မုာ်ခီၣ်ဆၢအီၤလၢပှၤဂီၢ်မုၢ်သ့ၣ်တဖၣ် ပှဲၤဒီးတၢ်သူၣ်ခုသးခုအဃိသတးဒီး တနံၤညါအံၤ မ့ၢ်တၢ်သ့ၣ်နီၣ်ထီၣ်က့ၤပကစၢ်ခရံာ်နီၢ်ကစၢ်ဒၣ်ဝဲ အတၢ်လဲၤနုာ်ဆူဝ့ၢ်ယရူၤၡလ့ၣ်အပူၤန့ၣ်လီၤ. အဃိဒီးကစၢ်ယွၤဧၢ, ပစံးဘျုးနၤဒိၣ်မး လၢနဟ့ၣ်ဒံးပှၤတၢ်ခွဲးတၢ်ယာ် လၢပကနၢ်ဟူဘၣ်ဒံးနကလုၢ်ကထါ ဒီးနဒုးသ့ၣ်နီၣ်ထီၣ်က့ၤပှၤ လၢပကစၢ်ခရံာ်နီၢ်ကစၢ်ဒၣ်ဝဲအတၢ်လဲၤနုာ်ဆူဝ့ၢ်ယရူၤၡလ့ၣ် ဝံၤအလီၢ်ခံဒီးဘၣ်တၢ်ဖီၣ်အီၤ ဒီးဘၣ်တၢ်တီၣ်ထီၣ်အီၤလၢသ့ၣ်ဖျၢၣ်ထူၣ်စုညါအလိၤ ဒီးဂဲၤဆၢထၢၣ်သမူထီၣ်က့ၤ အဃိဒီးပၢ်ယွၤဧၢ, ပစံးဘျုးနၤ လၢပမ့ၢ်ပှၤလၢအဘၣ်ဆိၣ်ဂ့ၤ ဒီးပစူၢ်က့ၤနာ်က့ၤဘၣ်ပကစၢ်လၢအသံဝံၤဒီးသမူထီၣ်က့ၤ မ့ၢ်ကစၢ်လၢအမူဝဲ အဃိဒီးတၢ်ဘျုးဒိၣ်မးန့ၣ်လီၤ. လီၤလၢကတီၢ်နၣ်ရံၣ်ခဲအံၤစ့ၢ်ကီး ပသးအိၣ်ဃ့သကွံာ်ကညးစ့ၢ်ကီးတၢ်လီၤလီၤဆီဆီ လၢဟံၣ်ဖိဃီဖိတဒူၣ် လၢအမ့ၢ်ဝဲဒၣ် ပၢ်ညါဟူမုၢ်မိၢ် ဒီးအဟံၣ်ဖိဃီဖိဖိလံၤသ့ၣ်တဖၣ် တနံၤညါအံၤအဝဲတၢ်သ့ၣ်နီၣ်ထီၣ်က့ၤပတံ အနီၢ်ကစၢ်ဒၣ်ဝဲတၢ်လဲၤပူၤကွံာ် ဒီးဟံၣ်ဖိဃီဖိသ့ၣ်တဖၣ်လၢ တၢ်သ့ၣ်နီၣ်ထီၣ်က့ၤပၢ်တဂၤအံၤအဃိသတးန့ၣ်ဒီး အဝဲဒၣ်သ့ၣ်တဖၣ်အိၣ်ဒီးတၢ်ကတဲာ်ကတီၤန့ၢ်ပှၤ လၢနီၢ်ခိတၢ်အီၣ်တၢ်အီ အဃိဒီးပစံးဘျုးစံးဖှိၣ်က့ၤကစၢ်ယွၤ ဒီးပသးအိၣ်ဘါထုကဖၣ်ဆၢဂ့ၤဆၢဝါက့ၤဟံၣ်ဖိဃီဖိတဒူၣ်လီၤ. ဆိၣ်ဂ့ၤက့ၤပညါအနီၢ်ကစၢ်ဒၣ်ဝဲတက့ၢ်. အိၣ်လၢမှံတုၤပှၢ်တီၤအဆၢကတီၢ် ဘၣ်ဆၣ်သနာ်က့ကဲထီၣ်ဒံးတၢ်လၤတၢ်ကပီၤလၢဖိလံၤသ့ၣ်တဖၣ်အဂီၢ် မ့ၢ်မိၢ်တဂၤလၢဂံၢ်ဆူၣ်ဘါဆူၣ်လၢသူၣ်လၢသး မ့ၢ်မိၢ်တဂၤလၢအဲၣ်ဘူၣ်ထူဘါယွၤ ရ့ဒီးယွၤထီဘိတဘိယူၢ်ဃီအဃိသတးဒီး ဖိလံၤသ့ၣ်တဖၣ်မ့ၢ်ဂ့ၤ ပှၤလၢခိၣ်ဃၢၤမ့ၢ်ဂ့ၤ ခဲလၢာ်ဘၣ်ဆိၣ်ဂ့ၤဆိၣ်ဝါလၢအီၤ အိၣ်ဒီးဆိၣ်ဂ့ၤက့ၤပညါတဂၤအံၤ အတၢ်အိၣ်မူဆူညါကလဲၤခီဖျိပှဲၤဒီးယွၤအဘျုးဖှိၣ်ယွၤအတၢ်ဆိၣ်ဂ့ၤ လၢမှံတုၤပှၢ်တီၤကတီၢ်သနာ်က့ ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါဒံး ဆိၣ်ဂ့ၤဘၣ်တက့ၢ်. ဆိၣ်ဂ့ၤဘၣ်က့ၤဒ်စ့ၢ်ကီး ဖိမုၣ်ဖိခွါသ့ၣ်တဖၣ် ကိးဒံကိးနီၢ်ဂၤဒဲးလီၤ. ပဆၢဂ့ၤဆၢဝါက့ၤအဝဲသ့ၣ်တဖၣ်လၢတၢ်ထုကဖၣ် တနီၤလၢတၢ်သးခုကစီၣ်အတၢ်ဖံးတၢ်မၤအပူၤ ဒ်အမ့ၢ်သရၣ်မုၣ်အဲၣ်ဒူၣ်မ့ၢ်ဂ့ၤ သရၣ်မုၣ်ဘီၡံသ့ၣ်တဖၣ်မ့ၢ်ဂ့ၤ အဝဲသ့ၣ်တဖၣ်အိၣ်လၢတၢ်သးခုကစီၣ်အတၢ်ဖံးတၢ်မၤအပူၤ ဆိၣ်ဂ့ၤဆိၣ်ဝါအီၤ ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သး ကမူဒီးမၤလၤကပီၤဘၣ်ဒံးယွၤ မၤဘၣ်ဒံးယွၤတၢ်သးခုကစီၣ်အတၢ်မၤ ဆိၣ်ဂ့ၤဘၣ်တက့ၢ်. ဆိၣ်ဂ့ၤက့ၤဒီပုၢ်ဒီဝဲၢ်အဂုၤအဂၤသ့ၣ်တဖၣ် အိၣ်စ့ၢ်ကီးလၢတၢ်ဖံးတၢ်မၤ တဂၤလၢအလီၢ်ကျဲသနၢၣ်ဒၣ်ဝဲ ဃုာ်ဒီးလံာ်ဖိပှီၢ်ဖိသ့ၣ်တဖၣ် ကိးဒံကိးနီၢ်ဂၤဒဲး ကအိၣ်ဆူၣ်အိၣ်ချ့ ကပှဲၤဒီးတၢ်ဂံၢ်တၢ်ဘါလၢနီၢ်ခိလၢနီၢ်သး ကမ့ၢ်ဟံၣ်ဖိဃီဖိသ့ၣ်တဖၣ်လၢ အဲၣ်ယွၤပျံၤယွၤပာ်ဒိၣ်ယွၤ မူလဲၤတၢ်လၢတၢ်ဘၣ်ယွၤအသးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါန့ၣ် မ့ၢ်ပတၢ်ဆၢဂ့ၤထုကဖၣ် ဒီးဆိၣ်ဂ့ၤက့ၤပှၤလၢအဘၣ်ထွဲဒီးအဝဲသ့ၣ် ဒ်အမ့ၢ်ဝဲဒၣ် တမုၢ်တခွါသ့ၣ်တဖၣ် မုၢ်အဖါတံၢ်သ့ၣ်တဖၣ် အိၣ်လၢထံဂၤကီၢ်ဂၤမ့ၢ်ဂ့ၤ အိၣ်စ့ၢ်ကီး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤကိးဒံကိးနီၢ်ဂၤဒဲး တၢ်ဘၣ်ထွဲသ့ၣ်တဖၣ် ကမ့ၢ်တၢ်ဘၣ်ထွဲလၢအမုာ်ဟဲစိာ်ဒီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဒီးကမ့ၢ်ဟံၣ်ဖိဃီဖိသ့ၣ်တဖၣ်လၢမူမၤလၤကပီၤယွၤ အါထီၣ်လၢတၢ်အိၣ်မူခါဆူညါကသ့ ဆိၣ်ဂ့ၤဘၣ်က့ၤ အဝဲသ့ၣ်တဖၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးတကးဘၣ်ကစၢ်သးဘိယွၤဧၢ, နကဆိၣ်ဂ့ၤဘၣ်က့ၤဒ်စ့ၢ်ကီးလၢမုၢ်ဆါကတီၢ်နၣ်ရံၣ်ဝဲအံၤလီၤ. ပဝဲဒၣ်လၢအမ့ၢ်နဖိလံၤပျဲၢ်ဘီၣ်သ့ၣ်တဖၣ် ဒ်ပမ့ၢ်ပှၤလၢအစူၢ်က့ၤနာ်က့ၤနၤဒီးပအၢၣ်လီၤနၤလၢပကသ့ၣ်နီၣ်ပာ်စီဆှံမုၢ်အိၣ်ဘှံးတနံၤညါအံၤအသိးန့ၣ်ဒီး ပဟဲထီၣ်ဆူနခီၣ်ထံးမဲာ်ညါ ဒီးပဟဲပဝဲ တဂၤတမံၤတဂၤတမံၤလီၤ. တနီၤနီၤပကအိၣ်ဒီးပတၢ်ကီတၢ်ခဲ လၢအမ့ၢ်တၢ်ဆူးတၢ်ဆါမၤတံာ်တာ်ပှၤ, တနီၤနီၤပကအိၣ်ဒီးတၢ်ကီတၢ်ခဲလၢဟံၣ်ဃီ တၢ်ကီတၢ်ခဲလၢပတသ့ၣ်ညါနၢ်ပၢၢ်လိာ်စၢၤပသး, တနီၤနီၤကအိၣ်ဒီးတၢ်ကီတၢ်ခဲလၢဒ့ၣ်ကမၢ်ကအိၣ်, ကအိၣ်ဒီးတၢ်ကီတၢ်ခဲတၢ်ဂ့ၢ်အကလုာ်ကလုာ်ကအိၣ်ဝဲလီၤ. ဘၣ်ဆၣ်သနာ်က့ဒီးပဟဲလၢကစၢ်အခီၣ်ထံးမဲာ်ညါ ပနာ်လၢကစၢ်ယွၤ ကမၤဖှံလီၤက့ၤပတၢ်ဝံတၢ်ယိးသ့ၣ်တဖၣ်ခဲလၢာ်ခဲဆ့, ကစၢ်ကဟ့ၣ်က့ၤပဝဲကိးဂၤဒဲးလၢတၢ်သူၣ်ခုသးခု တၢ်သူၣ်ဖှံသးညီ တၢ်သူၣ်မံသးမုာ် ခီဖျိလၢပအိၣ်ဘၣ်လၢကစၢ်ယွၤအဂၢၢ်ပူၤဒံးအဃိသတးန့ၣ်ဒီး ပကဒိးန့ၢ်ဘၣ်တၢ်သးမံသးမုာ် လၢဟဲခီဖျိလၢကစၢ်ယွၤအအိၣ်ကသ့န့ၣ် မၤစၢၤပှဲၤဒၣ် နပှၤဂီၢ်မုၢ်သ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်တက့ၢ်. ဒီးလၢပတၢ်ဟဲဘူၣ်ထီၣ်ဘါထီၣ်နၤတဘျီညါအံၤစ့ၢ်ကီးန့ၣ် တမ့ၢ်ထဲဖိဒံဖိသၣ် တမ့ၢ်ထဲသူၣ်စၢ်သးဘီၣ်ဘၣ်, မ့မ့ၢ်တခီန့ၣ် ပာ်ဃုာ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် ဒီးပသးအိၣ်ဆၢဂ့ၤဆၢဝါဘၣ်က့ၤ ပမိၢ်ပပၢ်ဖံဖုသူၣ်က့သးပှၢ်သ့ၣ်တဖၣ် အိၣ်လၢမုၢ်တြီၢ်ပှၢ်တီၤကတီၢ်သနာ်က့ဒီး အဝဲသ့ၣ်တဖၣ်မ့ၢ်ပှၤလၢသံကစဲးလၢကစၢ်ယွၤအခီၣ်ထံးမဲာ်ညါ, ကစၢ်ယွၤကဆိၣ်ဂ့ၤက့ၤကိးဂၤဒဲး ကအိၣ်ဆူၣ်အိၣ်ချ့ပှဲၤပှဲၤဘါ ဒီးကမူမၤလၤကပီၤဘၣ်ဒံးယွၤဆူညါကဲထီၣ်ဒံး တၢ်လၤတၢ်ကပီၤလၢဖိလံၤအဂီၢ်န့ၣ် ဆိၣ်ဂ့ၤဘၣ်က့ၤ ပမိၢ်ပပၢ်ပဖံပဖု လၢဘူၣ်သကိးဘါသကိးတၢ်ဒီးပှၤလၢဆၢကတီၢ်နၣ်ရံၣ်ခဲအံၤ ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤဒ်စ့ၢ်ကီး ဖိဒံဖိသၣ် ဖိဒံဖိသၣ်သ့ၣ်တဖၣ် ကိးဒံကိးနီၢ်ဂၤဒဲး အဝဲသ့ၣ်တဖၣ်မ့ၢ်ဝဲဒၣ်ခါဆူညါခိၣ်နၢ်လၢအကဟဲသ့ၣ်တဖၣ် လၢကဘၣ်ဆှၢတၢ် ကဘၣ်ကဲထီၣ်ပှၤဆှၢတၢ်သ့ၣ်တဖၣ်လီၤ. ကစၢ်ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ် ကိးဒံကိးနီၢ်ဂၤဒဲး လၢအတၢ်ဒိၣ်ထီၣ်အပူၤန့ၣ် ကထံၣ်န့ၢ်ဘၣ်တံၤသကိးလၢအဂ့ၤ, ကထံၣ်န့ၢ်ဘၣ်သရၣ်သမါလၢအဂ့ၤ, ကထံၣ်န့ၢ်ဘၣ်ခိၣ်နၢ်သ့ၣ်တဖၣ်လၢအဂ့ၤ, ကထံၣ်န့ၢ်ဘၣ် ပှၤလၢအဆှၢအီၤသ့ၣ်တဖၣ်လၢအဂ့ၤ, ဒီးကကဲထီၣ်ဘၣ်ခိၣ်နၢ် ပှၤလုၢ်ဒိၣ်ပှ့ၤဒိၣ် လၢအစိၤဒီးအဆၢကတီၢ်ဒၣ်ဝဲ, ဒိၣ်ထီၣ်လၢနီၢ်ခိ, ဒိၣ်ထီၣ်လၢနီၢ်သး, မုၢ်တနံၤကဲထီၣ်ခိၣ်နၢ်ပှၤလုၢ်ဒိၣ်ပှ့ၤဒိၣ်ကိးဒံကိးနီၢ်ဂၤဒဲး, မ့ၢ်ပတၢ်ဆၢဂ့ၤထုကဖၣ်ဒီးအးလီၤက့ၤဝဲသ့ၣ်တဖၣ်လၢကစၢ်ယွၤအစုပူၤ, ကစၢ်ယွၤကပၢၤက့ၤဝဲသ့ၣ်တဖၣ်အတၢ်အိၣ်မူ, ကပူၤဖျဲးဒီးမုၣ်ကီၤလံၢ်တၢ်လ့ပစီတၢ်ကွဲန့ၢ်လၢန့ၣ် တၢ်ဆူၣ်တၢ်မဲ အကလုာ်ကလုာ်န့ၣ် မ့ၢ်ပတၢ်ဆၢဂ့ၤထုကဖၣ် ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤက့ၤပဖိပလံၤသူၣ်စၢ်သးဘီၣ်သ့ၣ်တဖၣ်ကိးဂၤဒဲး, ပဒိးပၢဒိးဆှၢဒီးအးလီၤစ့ၢ်ကီးအဝဲသ့ၣ် တဖၣ်လၢနစုပူၤလီၤ. ကမ့ၢ်ပှၤသ့ၣ်တဖၣ်လၢအိၣ်မူလဲၤတၢ်လၢတၢ်ဘၣ်ယွၤအသး ပာ်ဒိၣ်ယွၤ, သုတလဲၤတၢ်လၢအဂံၢ်အဘါတဂ့ၤန့ၣ် ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, ဒီးကမ့ၢ်သးစၢ်သ့ၣ်တဖၣ်လၢလုၢ်ဒိၣ်ပှ့ၤဒိၣ်, သးစၢ်သ့ၣ်တဖၣ်လၢမူမၤလၤကပီၤယွၤ, သးစၢ်လၢခရံာ်အဂီၢ်ကသ့န့ၣ် ဆိၣ်ဂ့ၤက့ၤအဝဲသ့ၣ်ကိးဒံကိးနီၢ်ဂၤဒဲးတက့ၢ်. တနံၤညါအံၤ ဒ်ပနၢ်ဟူဘၣ်ကစၢ်ယွၤအကလုၢ်ကထါအသိး, ကသ့ၣ်ယီၤသးစၢ်ဖိဒိးသူသးလၢခရံာ်အဂီၢ်အသိးန့ၣ် အဝဲသ့ၣ်တဖၣ်ကမ့ၢ်ပှၤလၢဒိးသူလီၤအသး လၢကစၢ်ခရံာ်အတၢ်ဖံးတၢ်မၤအပူၤ ဖဲတၢ်သ့တၢ်လၢ်လၢအိၣ်ဒီးသ့န့ၣ် ဆိၣ်ဂ့ၤဘၣ်က့ၤအဝဲသ့ၣ်ကိးဒံကိးနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးပသးအိၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီး ပှၤဘၣ်ဆူးဘၣ်ဆါလီၤ. အိၣ်လၢတၢ်ဆါဟံၣ်, အိၣ်လၢဟံၣ်လၢဃီ, ကစၢ်ယွၤဧၢ, ဆိၣ်ဂ့ၤက့ၤပှၤဘၣ်ဆူးဘၣ်ဆါကိးဂၤဒဲး, ကစၢ်ယွၤကမၤဘျါက့ၤအဝဲသ့ၣ် ခီဖျိလၢအိၣ်ဘၣ်ကသံၣ်ကသီမ့ၢ်ဂ့ၤ, ထံတခွါမ့ၢ်ဂ့ၤ, ကမ့ၢ်တၢ်ဟဲလၢယွၤအစိကမီၤဒီးကဘျါက့ၤ, ဆိၣ်ဂ့ၤက့ၤအဝဲသ့ၣ်ကိးဒံကိးနီၢ်ဂၤဒဲး, ကဒိးန့ၢ်က့ၤတၢ်မၤဘျါဒီးကဲထီၣ်ပှၤအုၣ်သးလၢနဂီၢ်တက့ၢ်. ဆိၣ်ဂ့ၤဘၣ်က့ၤဒ်စ့ၢ်ကီးကသံၣ်သရၣ်သရၣ်မုၣ်သ့ၣ်တဖၣ် လၢအံးထွဲကွၢ်ထွဲအဝဲသ့ၣ်တဖၣ်ကအိၣ်ဒီးတၢ်သူၣ်စူၤသးစူၤ, ကစၢ်ယွၤက့ၤသရၣ်သရၣ်မုၣ်သ့ၣ်တဖၣ်လၢတၢ်ကူၣ်သ့ဟဲလၢယွၤ, ဒီးတၢ်အံးထွဲကွၢ်ထွဲပှၤဆါအပူၤန့ၣ် ကအိၣ်ဒီးတၢ်သူၣ်စူၤသးစူၤ, ဒီးကဟ့ၣ်ကသံၣ်ဖီၣ်ကသီဖီၣ်သ့ၣ်တဖၣ် သုတကမူၤကမၣ်တဂ့ၤစ့ၢ်ကီး, ဆိၣ်ဂ့ၤဘၣ်သရၣ်သရၣ်မုၣ်လၢ အံးထွဲကွၢ်ထွဲပှၤဆူးပှၤဆါကိးဂၤဒဲး, လၢတၢ်လီၢ်ကိးပူၤဒဲး လၢတၢ်ဆါဟံၣ်ကိးဖျၢၣ်ဒဲး, ဆိၣ်ဂ့ၤဆိၣ်ဝါဘၣ်က့ၤန့ၣ်တက့ၢ်. ဒီးတကးဘၣ် ကစၢ်သးဘိယွၤကဆိၣ်ဂ့ၤဘၣ်က့ၤဒ်စ့ၢ်ကီး ပဒီပုၢ်ဒီဝဲၢ်လၢဘၣ်ကီဘၣ်ခဲသ့ၣ်တဖၣ် ခီဖျိလၢတၢ်ဒုးတၢ်ယၤ လၢဘၣ်ကျိချံမျိာ်သၣ်ကဘီယူၤတၢ်တ့ၢ်လီၤတၢ်အဃိသတး အဝဲသ့ၣ်တဖၣ် တနီၤနီၤသးသမူသ့ၣ်တဖၣ်ဘၣ်ယူၤထီၣ်ကွံာ်, တနီၤနီၤစုတူာ်ခီၣ်တူာ်အိၣ်ဝဲဒၣ်, ဘၣ်လဲၤခီဖျိဘၣ်ကွၢ်ဆၢၣ်မဲာ်တၢ်အံၤနးဒိၣ်မးလီၤ. ပၢ်ယွၤဧၢ, နထံၣ်ဒီးနသ့ၣ်ညါလီၤ. ဆိၣ်ဂ့ၤက့ၤနဖိမုၣ်ဖိခွါကိးဂၤဒဲး လၢအိၣ်လၢသ့ၣ်ခီၣ်ထံး အိၣ်လၢဝၣ်ခီၣ်ထံး အိၣ်လၢထံနၢ်ထံကျိထံတြီၤပူၤသ့ၣ်တဖၣ် ခဲလၢာ်ခဲဆ့ ကစၢ်ယွၤကအံးလီၤကွၢ်လီၤက့ၤအဝဲသ့ၣ်တဖၣ်, တနီၤနီၤကအိၣ်ကဒုဘၣ်ဝဲဂ့ၤဂ့ၤ, တနီၤနီၤန့ၣ် ကအိၣ်ဘၣ်ဝဲလၢတၢ်ကီတၢ်ခဲအဆၢကတီၢ်, တနီၤနီၤဒၣ်လဲာ်တအီၣ်ဘၣ်အီဘၣ်အိၣ်ဝဲဒၣ်. အဃိဒီးကစၢ်ဧၢ, ဝံသးစူၤ အံးထွဲကွၢ်ထွဲ လုၢ်အီၣ်လုၢ်အီက့ၤအဝဲသ့ၣ်, ကတဲာ်ကတီၤတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢအဝဲသ့ၣ်ကအီၣ်ဘၣ်အီဘၣ်, ဒီးတၢ်မၤစၢၤသ့ၣ်တဖၣ်ကတုၤအိၣ်ဝဲသ့ၣ်စ့ၢ်ကီးန့ၣ်, ဆိၣ်ဂ့ၤဆိၣ်ဝါဒီးကုဘံၣ်ကယာ်ဘၢက့ၤ နဖိမုၣ်ဖိခွါသ့ၣ်တဖၣ်ကိးဂၤဒဲး, ဒီးတကးဘၣ်ကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒ် အဝဲသ့ၣ်တဖၣ်လၢတၢ်ကွၢ်ဆၢၣ်မဲာ်အပူၤ ကစၢ်ယွၤကဟ့ၣ်ဂံၢ်ဟ့ၣ်ဘါအီၤ, ကစၢ်ယွၤကဒုးဆူၣ်ထီၣ်က့ၤသးအဂံၢ်ဘါ, ဒီးပၢ်ဧၢ, ဒီသဒၢက့ၤအဝဲသ့ၣ်တဖၣ်လၢ ကျိချံမျိာ်သၣ်သ့ၣ်တဖၣ်လၢလီၤန့ၣ် သုတဘၣ်ကီအဝဲသ့ၣ်တဂ့ၤ, ကစၢ်ယွၤကဒီသဒၢဒီးမၤပူၤမၤဖျဲးဘၣ်စ့ၢ်ကီးအဝဲသ့ၣ်န့ၣ်, မ့ၢ်ပတၢ်ဃ့ကစၢ် ဒီးအးလီၤစ့ၢ်ကီးလၢကစၢ်အစုပူၤလီၤ. ဆိၣ်ဂ့ၤက့ၤကစၢ်ဖိမုၣ်ဖိခွါလၢဘၣ်ကီဘၣ်ခဲကိးဂၤဒဲး, လၢတၢ်လီၢ်ကိးပူၤဒဲး, ဒူသဝီကိးဖျၢၣ်ဒဲး, ကစၢ်ယွၤကအံးထွဲကွၢ်ထွဲကွၢ်လီၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးတကးဘၣ်ပၢ်စီဆှံယွၤဧၢ, နကဆိၣ်ဂ့ၤဘၣ်က့ၤဒ်စ့ၢ်ကီး လီၤဆီဒၣ်တၢ် ပဒီပုၢ်ဒီဝဲၢ်သ့ၣ်တဖၣ် လၢအိၣ်လၢတနံၤအဂီၢ်တနံၤအဂီၢ် အဝဲသ့ၣ်တဖၣ်ဘၣ်အီၣ်ဘၣ်အီဘၣ်ကီကီခဲခဲအံၤ, ကစၢ်ဧၢ, ကတဲာ်ကတီၤက့ၤတၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤလၢအဝဲသ့ၣ်တဖၣ်အဂီၢ်စ့ၢ်ကီး လၢကအီၣ်ဘၣ်အီဘၣ်စ့ၢ်ကီးန့ၣ်တက့ၢ်. ဒီးပၢ်ယွၤဧၢ, ပဒိးပၢဒိးဆှၢ ပဒိးအးလီၤစ့ၢ်ကီးပထံပကီၢ်တဘ့ၣ်လၢနစုပူၤလီၤ. တၢ်မၤအသးဒ်လဲၣ်ဒ်လဲၣ် ပတနၢ်ပၢၢ်ဘၣ်, အိၣ်လၢကစၢ်ယွၤအစုပူၤန့ၣ်လီၤ. တၢ်ကီတၢ်ခဲသ့ၣ်တဖၣ်ဒုး ပမ့ၢ်ကွၢ်ကဒါက့ၤဒီး ဒိၣ်ထီၣ်ဒိၣ်ထီၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ဒီး ဒိၣ်န့ၢ်ကစၢ်ယွၤဒုးတအိၣ်ဘၣ်. တၢ်ခဲလၢာ်န့ၣ် ကစၢ်ယွၤအိၣ်လၢတၢ်အဒိၣ်ကတၢၢ်တၢ်ထီကတၢၢ် တၢ်ခဲတၢ်သ့တၢ်လၢာ်ကစၢ်လီၤ. အဃိဒီးပအးလီၤတၢ်ခဲလၢာ်ဆူနၤလီၤ. တၢ်မၤအသးဒ်လဲၣ်ဂ့ၤဒ်လဲၣ်ဂ့ၤသနာ်က့ဒီး ပကစၢ်ယွၤလၢပဘါအီၤတဂၤန့ၣ် မ့ၢ်ကစၢ်ယွၤလၢအသ့တၢ်လၢာ်န့ၣ်လီၤ. ပဃ့လၢကစၢ်သးဘိယွၤ ကကသုးကျဲၤကတဲာ်ကတီၤန့ၢ်က့ၤပှၤတၢ်အဂ့ၤကတၢၢ်, ဒီးပထံပကီၢ်တၢ်မုာ်တၢ်ခုၣ်တၢ်ဘၣ်လီၤဘၣ်စးကအိၣ်က့ၤစ့ၢ်ကီး အိၣ်ဒၣ်လၢနစုပူၤလီၤ. ပဃ့ကညးနၤ သးကညီၤဘၣ်က့ၤနပှဲၤနပှၤဂီၢ်မုၢ်ထံဖိကီၢ်ဖိသ့ၣ်တဖၣ်, ပမ့ၢ်ဂံၢ်စၢ်ဘါစၢ်သနာ်က့ဒီးဝံသးစူၤ သုတကွၢ်လၢပတၢ်ဂံၢ်စၢ်ဘါစၢ် ဒီးလဲၤသဒၣ်ပှၤတဂ့ၤ. မ့မ့ၢ်တခီ နကကွၢ်ကပာ်န့ၢ်ပတၢ်ဂံၢ်စၢ်ဘါစၢ်ဒီးသးကညီၤဒံးပှၤ, ဒီးကတဲာ်ကတီၤက့ၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ဒီးကစၢ်ယွၤကသုးကျဲၤအိးထီၣ်ကျဲလၢပဂီၢ်, ပကထံၣ်န့ၢ်တၢ်မၤစၢၤလီၤဆီဒၣ်တၢ်, ဒီးပကထူၣ်ဖျဲးထီၣ်ကွံာ်လၢတၢ်ကွၢ်ဆၢၣ်မဲာ်တမံၤအံၤ, ပှၤလၢအုၣ်က့ၤခီၣ်က့ၤပှၤသ့မ့ၢ်ထဲနၤတဂၤဧိၤလီၤ. ဝံသးစူၤ သးကညီၤကတဲာ်ကတီၤက့ၤန့ၢ်ပှၤန့ၣ်တက့ၢ်. ဒီးတကးဘၣ်ကစၢ်ဧၢ, ဆိၣ်ဂ့ၤက့ၤနဖိမုၣ်ဖိခွါ လၢအိၣ်လၢတၢ်လီၢ်သကုၤဆးဒး, နပှၤဂီၢ်မုၢ်သ့ၣ်တဖၣ်, နဖိလံၤပျဲၢ်ဘီၣ်သ့ၣ်တဖၣ်, လၢအိၣ်လၢတၢ်လီၢ်တပူၤဘၣ်တပူၤ, လၢအိၣ်မူလၢလဲၤကနူၤက့ၤကပၤသ့ၣ်တဖၣ် အိၣ်ဒံးဝဲဒၣ်အါမး. အဃိဒီးပၢ်ဧၢ, ဝံသးစူၤထီၣ်ဘၣ်က့ၤအသး, ဒီးလဲလိာ်က့ၤအသး, ကမ့ၢ်ပှၤသ့ၣ်တဖၣ်လၢထံၣ်လီၤက့ၤတၢ်ဂံၢ်စၢ်ဘါစၢ်, ဟဲက့ၤဆူကစၢ်အခီၣ်ထံးမဲာ်လၢတၢ်ပီၢ်ယၢ်လီၤက့ၤသးကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပပၢ်စီဆှံယွၤအိၣ်လၢမူခိၣ်, ဆိၣ်ဂ့ၤဘၣ်က့ၤပခရံာ်တၢ်အိၣ်ဖှိၣ်တဖှိၣ်လၢနသူၣ်လီၤပာ်လီၤန့ၢ်ပှၤ, အိၣ်မူဒီးလဲၤတုၤလၢဆၢကတီၢ်နၣ်ရံၣ်ခဲအံၤ မူဘၣ်ဒံး, လဲၤဘၣ်ဒံး, မၤဘၣ်ဒံးနတၢ်သးခုကစီၣ်တၢ်မၤ ရၤလီၤဘၣ်ဒံးယွၤအကလုၢ်ကထါ, ပစံးဘျုးနၤလီၤ. ဆူညါနကစိာ်ခီ, ဒီးနကဆှၢဘၣ်ကဒီးနတၢ်အိၣ်ဖှိၣ်တဖှိၣ်ညါအံၤ, ကမူဒီးမၤဘၣ်ဒံးနတၢ်သးခုကစီၣ်တၢ်မၤ ရၤလီၤဘၣ်ဒံးယွၤအကလုၢ်ကထါန့ၣ်, ဆိၣ်ဂ့ၤဒီးဆှၢလီၤဘၣ်ကဒီးန့ၣ်တက့ၢ်. ကပူၤဖျဲးဒီးပှၤတတီတလိၤတၢ်ကူၣ်အၢကူၣ်သီန့ၣ်, ဒီသဒၢလၢ်ပှၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤလၢတၢ်အိၣ်ဖှိၣ်တဖှိၣ်အံၤအပူၤ, ပအိၣ်ဒီးပခိၣ်ပနၢ်လၢနဃုထၢဒီးနပာ်လီၤန့ၢ်ပှၤ, စးထီၣ်လၢပတၢ်အိၣ်ဖှိၣ်သရၣ်, ပသရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိ, ကအိၣ်ဆူၣ်အိၣ်ချ့ပှဲၤပှဲၤဘၣ်, ကသးခုဘၣ်လၢယွၤတၢ်သးခုကစီၣ်အတၢ်ဖံးတၢ်မၤအပူၤ, ဒီးဆိၣ်ဂ့ၤက့ၤ သးစၢ်တၢ်အိၣ်ဖှိၣ်သရၣ်, ဒီးဟံၣ်ဖိဃီဖိဒူၣ်ဖိထၢဖိမ့ၢ်ဂ့ၤ, ကအိၣ်ဆူၣ်အိၣ်ချ့ ကပှဲၤဒီးတၢ်ဂံၢ်တၢ်ဘါ, ဒီးကသးခုဘၣ်လၢကစၢ်ယွၤအတၢ်ဖံးတၢ်မၤအပူၤဒ်ဆူညါ, ဆိၣ်ဂ့ၤက့ၤပဝဲၤကျိၤတကျိၤဘၣ်တကျိၤ, ပိာ်မုၣ်ကရၢဝဲၤကျိၤ, သးစၢ်ဝဲၤကျိၤ, ခးတၢ်ဝဲၤကျိၤ, တီၢ်ဘျီဝဲၤကျိၤ, ဒီးပၢ်ဝဲၤကျိၤသ့ၣ်တဖၣ်ခဲလၢာ်ခဲဆ့, ဝဲၤကျိၤသ့ၣ်တဖၣ်အံၤန့ၣ် အိၣ်ဒီးခိၣ်နၢ်သ့ၣ်တဖၣ်, ကစၢ်ယွၤကဆိၣ်ဂ့ၤက့ၤခိၣ်နၢ်ကိးဂၤဒဲးလၢတီခိၣ်ရိၣ်မဲ ဒီးပှၤမၤသကိးတၢ်ကိးဒံကိးနီၢ်ဂၤဒဲး ဆိၣ်ဂ့ၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်က့ၤဒ်စ့ၢ်ကီး ပတၢ်ကိၢ်ခါတၢ်မၤလိ, ခီဖျိလၢနဘျုးနဖှိၣ်နတၢ်ဆိၣ်ဂ့ၤ ပစးထီၣ်ဘၣ်အီၤတနွံ, ဝံၤဝဲဂ့ၤဂ့ၤဘၣ်ဘၣ်လံ, အိၣ်တ့ၢ်ဒၣ်ထဲတနွံလီၤ. ကစၢ်ယွၤကအိၣ်ဒီးပှၤ, ပကမၤလိဘၣ်တၢ်ဂ့ၤဂ့ၤဘၣ်ဘၣ်တုၤလၢအဝံၤ, ဒီးကအိၣ်ဒီးတၢ်ပျၢ်ကၠိတၢ်ရဲၣ်တၢ်ကျဲၤတၢ်စံးဘျုးစံးဖှိၣ်က့ၤယွၤ, တၢ်ခဲလၢာ်ခဲဆ့ ပဒိးအးလီၤလၢကစၢ်ယွၤအစုပူၤ, ဆိၣ်ဂ့ၤက့ၤဖိမုၣ်ဖိခွါသ့ၣ်တဖၣ်လၢဟဲမၤလိတၢ်ကိးဂၤဒဲး, တၢ်ကိၢ်ဆါဒိၣ်မးလီၤ. ဘၣ်ဆၣ်ကစၢ်ဧၢ, နကဟ့ၣ်ဝဲသ့ၣ်တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, သုတဆူးတဆါနီတဂၤတဂ့ၤ, ကစၢ်ယွၤကဆိၣ်ဂ့ၤက့ၤဖိမုၣ်ဖိခွါကိးဂၤဒဲးန့ၣ်တက့ၢ်. ဆိၣ်ဂ့ၤက့ၤသရၣ်သရၣ်မုၣ်ကိးဂၤဒဲးလၢဟ့ၣ်လီၤသးစ့ၢ်ကီး, ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤစ့ၢ်ကီး, ဆိၣ်ဂ့ၤဘၣ်န့ၣ်တက့ၢ်. ပၢ်စီဆှံပၢ်ကစၢ်ယွၤဧၢ, ပဃ့ထီၣ်ကိးထီၣ်တၢ်လၢနၤလၢဆၢကတီၢ်ဒီးနၣ်ရံၣ်ခဲအံၤန့ၣ်, တၢ်လၢအလိၣ်ဒီးပှၤ တၢ်လၢအကြၢးဒီးပှၤ ဒ်လဲၣ်န့ၣ် နထံၣ်ဒီးနသ့ၣ်ညါန့ၣ်ခဲလၢာ်ခဲဆ့လီၤ. ကတီၢ်နၣ်ရံၣ်ခဲအံၤ ပှၤလၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး လၢကလံၤကျါမ့ၢ်ဂ့ၤ လၢတၢ်လီၢ်ဖဲအံၤမ့ၢ်ဂ့ၤ, ဒီးတကးဘၣ် လၢကတီၢ်နၣ်ရံၣ်ခဲအံၤ ပှၤလၢအမၤသကိးတၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤ ကိးဒံကိးနီၢ်ဂၤဒဲး ကစၢ်ယွၤကဆိၣ်ဂ့ၤဆိၣ်ဝါက့ၤပှၤ, ဒီးကစၢ်ယွၤကဆိၣ်ဂ့ၤဆိၣ်ဝါက့ၤပခိၣ်ပနၢ်သ့ၣ်တဖၣ်အံၤ ကိးဒံကိးနီၢ်ဂၤဒဲး, တဂၤလၢလီၢ်ကျဲသနၢၣ်ဒၣ်ဝဲ လၢဘီမုၢ်တၢ်သးခုကစီၣ်အတၢ်ဖံးတၢ်မၤဆူညါဆိၣ်ဂ့ၤဘၣ်တက့ၢ်. ပၢ်စီဆှံယွၤအိၣ်လၢမူခိၣ်, ပဃ့ထီၣ်ကိးထီၣ်တၢ်လၢနၤအံၤ တလၢတပှဲၤဘၣ်, တၢ်လၢအလိၣ်ဒီးပှၤကြၢးဒီးပှၤတဂၤဘၣ်တဂၤစုာ်စုာ်, ပဝဲလၢပစုလီၢ်ပခိၣ်အံၤ တၢ်လိၣ်ဒီးပှၤကအိၣ်လီၤ. ကစၢ်ယွၤသ့ၣ်ညါလီၤ. ကစၢ်ယွၤကမၤလၢမၤပှဲၤန့ၢ်က့ၤပှၤဒ်တၢ်ဘၣ်ကစၢ်အသးအသိးဒၣ်ဝဲန့ၣ်တက့ၢ်. လၢခရံာ်ကစၢ်အမံၤပဃ့ဒီးပစံးဘျုးစံးထီၣ်ပတြၢၤက့ၤနၤ, ဒီးပဒိးပၢဒိးဆှၢပဒိးအးလီၤက့ၤပသးလၢနစုပူၤလၢာ်လၢာ်ဆ့ဆ့လီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ဒိကနၣ်စၢ်, ဒိကနၣ်စၢ်, ကနၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. အဆိန့ၣ် စံးဘျုးဘၣ်ကစၢ်ယွၤလၢ အိၣ်ဒီးပှၤလၢပတၢ်ဘူၣ်တၢ်ဘါတဘျီညါအံၤ စးထီၣ်လၢခီၣ်ထံးခၢၣ်သးကတၢၢ်လၢသးဂ့ၤဂ့ၤဘၣ်ဘၣ်, စံးဘျုးဘၣ်စ့ၢ်ကီးပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢယွၤကလုၢ်ကထါမ့ၢ်ဂ့ၤ, ပသရၣ်မုၣ်လၢဘါထုကဖၣ်န့ၢ်ပှၤတၢ်လၢလၢပှဲၤပှဲၤမ့ၢ်ဂ့ၤ, ပသရၣ်မုၣ်လၢဆၢဂ့ၤထုကဖၣ်န့ၢ်ဖိသၣ်အဂီၢ်မ့ၢ်ဂ့ၤ, ပပုၢ်လၢအိးထီၣ်န့ၢ်ပှၤတၢ်ဘါမ့ၢ်ဂ့ၤ, လူၤထီၣ်န့ၢ်ပှၤတၢ်မၤဘူၣ်မ့ၢ်ဂ့ၤ, ကိးထီၣ်န့ၢ်ပှၤထါသးမ့ၢ်ဂ့ၤ, စံးဘျုးဘၣ်သုဒိၣ်မး, စံးဘျုးဘၣ်စ့ၢ်ကီးဖံဖံဒီးသရၣ်မုၣ်လၢဒ့န့ၢ်ပှၤတၢ်မ့ၢ်ဂ့ၤ, သရၣ်မုၣ်လၢကွၢ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ဒီးပပုၢ်လၢဒိးန့ၢ်ပှၤတၢ်ဂီၤမ့ၢ်ဂ့ၤ, စံးဘျုးဘၣ်သုကိးဂၤဒဲးန့ၣ်လီၤ. အဒိၣ်အါစံးဘျုးဘၣ်ယွၤပှၤဂီၢ်မုၢ်ကိးဒံနီၢ်ဂၤဒဲးလၢ ဘူၣ်သကိးဘါသကိးတၢ်ဒီးပှၤလၢ Facebook live stream မ့ၢ်ဂ့ၤ, YouTube မ့ၢ်ဂ့ၤ, လၢသရိာ်ပူၤဖံးမ့ၢ်ဂ့ၤ, စံးဘျုးဘၣ်သုဒိၣ်မး, မ်ယွၤတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢသုလိၤထူထူတီၤန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ခဲအံၤပဝဲကမျၢၢ်ခဲလၢာ် ပကဆၢထၢၣ်ပျၢ်ဂ့ၢ်တၢ်ဘါတဘျီညါအံၤလၢ ထါအသီ 268, ထါအသီ 268 ဒီးပပိာ်မုၣ်ကရၢကဆှၢပှၤလၢတၢ်သးဝံၣ်န့ၣ်လီၤ. မ့ၢ်ဝံၤဒီးပသရၣ်ဒိၣ်ကဆိၣ်ဂ့ၤပျၢ်တၢ်န့ၣ်လီၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်မၤမုာ်မၤစၢၤတၢ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, လၢအဟဲနုာ်ဝဲဒၣ် လၢတနံၤအံၤပဝဲကစၢ်ဖိမုၣ်ခွါကိးဂၤဒဲးအပူၤ ခီဖျိကစၢ်ကလုၢ်ကထါလၢဒုးသ့ၣ်နီၣ်ထီၣ်က့ၤပှၤ, လၢပကအိၣ်ကတဲာ်ကတီၤပသး, ပကစံးထီၣ်ပတြၢၤသကိးကစၢ်ယွၤလၢပမုၢ်လၢ်တၢ်လၢအီၤသ့ထီဘိ, ဃုာ်ဒီးတနံၤအံၤ, ပဝဲပကမ့ၢ်ဖိသ့ၣ်တဖၣ်လၢအိၣ်ကတီၤမၤစီဆှံက့ၤ သူၣ်ပသးနီၢ်ခိ ဒ်ကစၢ်ကလုၢ်ကထါအသိးကိးဂၤဒဲး, ယွၤအတၢ်ဆိၣ်ဂ့ၤကလီၤဘၣ် တနံၤအံၤကစၢ်ဖိမုၣ်ခွါလၢထံၣ်န့ၢ်နံၤအိၣ်ဖျဲၣ်ဆၢက့ၤ နံၣ်သးခုတၢ်စံးဘျုးစံးဖှိၣ်, ပှၤလၢဘၣ်ဆူးဘၣ်ဆါ, လၢဟံၣ်လၢဃီလၢတၢ်ဆါဟံၣ်ဆါဒၢး, ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်, တနံၤအံၤကစၢ်ဖိမုၣ်ဖိခွါလၢအိၣ်လၢသရိာ်စိမိၤပူၤလၢဘူၣ်ထီၣ်ဘါထီၣ်သကိးယွၤကိးဒံနီၢ်ဂၤဒဲး, ဃုာ်ဒီးကစၢ်ဖိမုၣ်ဖိခွါလၢ Zoom meeting, Facebook live stream, YouTube ကိးဒံနီၢ်ဂၤဒဲး ဃုာ်ဒီးတနံၤအံၤပခိၣ်ပနၢ်, ခါဆူညါခိၣ်နၢ်သ့ၣ်တဖၣ်လၢတီခိၣ်ရိၣ်မဲကိးဒံနီၢ်ဂၤဒဲးအလိၤ, ဒီးတနံၤအံၤဒူၣ်ဖိထၢဖိလၢအိၣ်ဒီးတၢ်ကတဲာ်ကတီၤလၢတၢ်သ့ၣ်နီၣ်ထီၣ်က့ၤပၢ်, ပၢ်လၢအဲၣ်တၢ်သးခုကစီၣ်တဂၤအံၤ သးကလီၤဘၣ်လၢဖိသ့ၣ်တဖၣ် ဒီးပဝဲတဂၤဘၣ်တဂၤအလိၤ, အဒိၣ်ကတၢၢ်ယွၤအတၢ်လၢတၢ်ပှဲၤကပၢပၢက့ၤ, ကစၢ်ပှၤမုၣ်သ့ၣ်တဖၣ် တၢ်အိၣ်မူလၢပၢၢ်ဒံးထံ ကလ့ၢ်ဒံးမဲာ်အသိး, မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးဒိၣ်မး, ကစၢ်ကဆိၣ်ဂ့ၤက့ၤပှၤဂီၢ်မုၢ်ကိးဂၤဒဲး ထူထူတီၤတီၤတက့ၢ်.